တဟါဒုး ဖုမံၤလၤကဲတဲအီၤဒီး တၢ်လၢပျၢၤဖိတယုၢ်လီၤ ဖိသ့ၣ်လံၤသ့ၣ် အိၣ်လၢကီၢ်ပူၤ အိၣ်လၢကီၢ်ချၢ တၢ်ဒုးဖုမံၤလၤကဲတဲအီၤမတၤဒုးလၢပျၢၤလဲၣ် ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ တနၤမုၢ်အံၤဒုး တဟါညါအံၤ ဖုဖုမံၤလၤကဟဲတဲလီၤဝဲဒၣ်ဖိၣ်ဃဲပယိၤနီၣ်ဖျ့ အမံၤ ဖိၣ်ဃဲဖိတဂၤန့ၣ် မံၤဝဲလၢ ဖါပယိၤနီၣ်ဖျ့နၤ, ဖိၣ်ဃဲပယိၤနီၣ်ဖျ့ ဖိသ့ၣ်လံၤသ့ၣ်အိၣ်ခိးကနၣ်ကိးဂၤဒဲး ဖုမံၤလၤမ့ၢ်တဲဒၣ်မ့ၢ်ကမၣ်ဒီး ပျဲတီခွံလူၤလိာ်သးက့ၤ တၢ်ထံၣ်ညါမၤသးဒီးညါအိၣ်ထီၣ်ဒီးလီၤတၢၢ်ထၢထီၣ်က့ၤ ဖိသ့ၣ်လံၤသ့ၣ်ဧၢ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး, အံၤဖုမံၤလၤတဲဒၣ်လၢ ညါတဘျီနၤဒ်န့ၣ်, လၢညါတဘျီန့ၣ်ဒီး တဲဒၣ်ဝဲ အိၣ်လၢသဝီပူၤတဂၤ မုၢ်ဂၤမုၢ်မဲဖိၣ်ဃဲန့ၣ် အိၣ်ဝဲတဂၤလီၤ. အဖိမုၣ်သံပာ်တီန့ၣ်ဒီး အလံၤဖိတဂၤဒီး အိၣ်လၢဒူပူၤသဝီပူၤ ပှၤစီၤပၤတအဲၣ်ဘၣ်, တဲဝဲဒၣ်အိၣ်လၢဒူပူၤသဝီပူၤန့ၣ် ပှၤစီၤပၤတအဲၣ်ဘၣ်အဃိဒီး ဝဲဘၣ်စံၣ်အိၣ်ဃိသူၣ်ဝဲလၢ ဝဲဘၣ်လဲၤအိၣ်ဝဲလၢ အဝဲဒၣ် ခူဃၢၤလၢဝ့ၢ်ဃၢၤန့ၣ် အိၣ်ဝဲဒီးအလံၤဖိတဂၤန့ၣ် ကိးန့ၢ်ဝဲဒၣ်မံၤလၢပယိၤနီၣ်ဖျ့နၤ တထံၣ်န့ၣ်ဒုး ကိးဝဲကန့ၣ် လဲၤမၤအီၣ်မၤအီဝဲတၢ်ဒီးကွၢ်ဒိၣ်ထီၣ်ဒီးအလံၤပယိၤနီၣ်ဖျ့န့ၣ် ကဲကဲနၤ တနံၣ်ဘၣ်တနံၣ် တလါဘၣ်တလါနၤ ထံၣ်န့ၣ်ဒုးကွၢ်ဝဲဒိၣ်ထီၣ်လံ, ထံၣ်န့ၣ်ဒုးအတၢ်ဝံထံတၢၢ်ဖိန့ၢ် ခံဖျၢၣ်က့ၤနၤ ထံၣ်န့ၣ်ဒုး အတၢ်ဝံထံတၢၢ်ဖိန့ၢ်ခံဖျၢၣ်ဘျီဒုး ပှၤထံၣ်န့ၣ်ဒုး ဆၢၣ်သၢအီၣ်ဆၢၣ်ပှီၤအီၣ်ဝဲဒၣ် လဲၤဝံအီၣ်တၢၢ် လဲၤဝံအီၣ်ထံသ့ညီက့ၤနၤ ထံၣ်န့ၣ်ဒုး သ့ဘျီဒုးပှၤ ဒ်သိးလၢအဝဲဒၣ်သဝီပူၤန့ၣ်နၤ ပှၤစီၤပၤန့ၣ်လိၣ်ဘၣ်လၢ ပှၤကွၢ်ကျီၢ်ဖိတဂၤနၤဧၢ, တထံၣ်န့ၣ်ဒုး အဟးဃုအပျဲၢ်တဘၣ်ဘၣ်နၤ စီၤပၤန့ၣ်ဒုး ဟးဃုဝဲအပျဲၢ်အဘီၣ်ဒုးလၢ လဲၤတုၤနုာ်တၢ်ပှၤဝဲပှၤကျီၢ်အိၣ်က့ၤ လဲၤတုၤနုာ်ဝဲပှၤကျီၢ်အိၣ်က့ၤနၤ တၢ်စီၤပၤဧၢ ဖးတဲအီၤ ကျီၢ်တအိၣ်နဒၣ်တအိၣ်ဘၣ်နၤ ပှၤမ့ၢ်တထံၣ်န့ၣ်ဒုး ဟးဃုဝဲတဘၣ်ဘၣ် ပှၤစီၤပၤန့ၣ်နၤ ဟးဃုဝဲကျီၢ်တဘၣ်ဘၣ်ဘျီဒုး ပှၤဝဲလဲၤကးဒီးဒၢးလူၤန့ၣ်တဖျၢၣ်န့ၣ် ပှၤတဲအီၤဒုး ပှၤအိၣ်တဂၤနၤ တၢ်နီၣ်ဘၣ်ဒၣ်ကိးဖိဒံးလီၤနၤ ပှၤန့ၣ်ကွၢ်ကျီၢ်ကန့ၢ်လၢဒု 10 20 အယၤယၤန့ၣ် အါဒိးဒၣ် လဲၤနဲၣ်သးအဒၢးတထံၣ်နၤ လဲၤဝဲဒီး လဲၤနဲၣ်ဝဲဒၣ်ဝံၤဘျီဒုး ပှၤတဲအီၤကၢ်လီၤဖံမုၣ်မဲ ပှၤတဲအီၤ ပှၤတဲမ့ၢ်နလံၤဖိတဂၤယါ အိၣ်မ့ၢ်ယလံၤဖိပယိၤနီၣ်ဖျ့တဂၤမ့ၢ် တဲဝဲဒၣ်ဃဲၤကျိဃဲၤကြးန့ၣ် အ့ ဒီးဖံအိၣ်ဒီးဃဲၤကျိဃဲၤကြးဒီး အကွၢ်ကျီၢ်တသ့ယါ အတၢ်ကွၢ်ကျီၢ်သ့မနုၤ တဲဝဲဒၣ် တဘၣ်ကိၢ်တဘၣ်ဂီၤဘၣ်မ့ၢ်တၢ်ကွၢ်ကျီၢ်န့ၣ် တၢ်ကျီၢ်တအိၣ်မတၤတအိၣ်ဘၣ်ဒီး ဟးကွၢ်ဝဲကျီၢ်လၢန့ၣ် ပူကၠိပူကၠိလဲၤဝဲလၢန့ၣ် ပူကၠိပူကၠိန့ၣ် တဲဝဲဒၣ် မ့ၢ်ကန့ၣ်ဒီးကန့ၣ် ပယိၤနီၣ်ဖျ့ဘျီဒုး ဟးလဲၤပှၤဒၢးန့ၣ် ဒီးဝဲပှၤဟံၣ်အိၣ်ဘူးဘျီဒုး ဟးက့ၤတုၤဘျီ အဖံတဲယလံၤဖိဧၢ, ကိးဝဲဖံ, နကလဲၤကွၢ်န့ၢ်ဖိဒိၣ်စီၤပၤကျီၢ်ဧါ, တဲဝဲဒၣ် နမ့ၢ်လဲၤကွၢ်ဒီးလဲၤပူတဖုလီၤ, လၢယဲၢ် တၢ်တဲအီၤ, ဝဲဒၣ် မ့မ့ၢ်သ့ၣ်ညါလဲၣ် တဲဝဲဒၣ် ပှဲၤသီလဲၣ် နကဟဲပိာ်ကၠိၣ်သး 7 သီ ခဲကိာ်သးပိာ်ကၠိၣ်သးနီၤ နၤနီၤ တဲဝဲဒၣ်, မ့ၢ်ယံာ်ဘျီဒီး တနံၤဘျီန့ၣ် စီၤပၤန့ၣ် က့ၤအိၣ်ဝဲလၢအဟံၣ်န့ၣ်, က့ၤအိၣ်လၢ 7 သီပှဲၤထီၣ်လံ, တဲဝဲဒၣ် အါ ကဘၣ်လဲၤကွၢ်ပှၤကွၢ်ကျီၢ်ဖိလီၤနၤ တဲဝဲဒၣ် ဖုလဲၣ် အဖိအမါပျဲၢ်ဘီၣ်တဲအီၤလၢ နလဲၤကွၢ်န့ၢ်သးထံၣ် လဲၤကွၢ်ဝဲန့ၣ် ထံၣ်န့ၣ်ဒီးပျဲၢ်ဘီၣ်ဟဲကွၢ် တဲဝဲဒၣ် ဖိဒိၣ်ပယိၤနီၣ်ဖျ့ဧၢ တဲဝဲဒၣ် စီၤပၤလိၣ်ဘၣ်နၤလံမ့ၢ် တဲဝဲဒၣ် အံၤဒုး ဒီးမ့ၢ်လိၣ်ဒီးပုၢ်ထီၣ်ဒီးအထဲဖိက့ၤတက့ၢ် ဒီးအဆ့က့ၤတက့ၢ်ဒီးဟဲဝဲန့ၣ် ထံၣ်န့ၣ်ဒုး ဟဲတုၤဝဲလၢ ပှၤစီၤပၤတၢ်လီၢ်တၢ်ကျဲဘျီဒီး ဟဲတုၤဟးကွၢ်ဝဲဒၣ်ဝးဝးဝးနၤ ထံၣ်န့ၣ်ဒုး ဟးကွၢ်တၢ်ဝးဝးဘျီဒီး ပှၤစီၤပၤဟ့ၣ်လီၤဝဲဒီးအထဲကူတကုာ် အဆ့တဘ့ၣ် လၢကကွၢ်ကျီၢ်ကၠီၣ်ကထံကဒါထိးသူသးန့ၣ် ဝံၤဒီးဝဲလဲၤဝဲလၢကျီၢ်ဒဲန့ၣ်နၤ ထံၣ်န့ၣ်ဒုး လဲၤဝဲလၢကျီၢ်ကရၢန့ၣ် ပှၤတ့လီၤန့ၢ်ဒီးအဟံၣ်ဒီးကျီၢ်ကရၢပူၤ အိၣ်သ့ၣ်မူနီၢ်ယဲၢ်ဘၣ်ဒီး စီၤပၤန့ၣ်ဘၣ်ဒီးကျီၢ်အိၣ်လၢ 50 ညါယဲၢ်နၤ တဲ ထံၣ်ဃီန့ၣ်ဒုး မုၢ်ဆ့ၣ်ထီၣ်တနံၤဒုး ဘၣ်ကွၢ်ကျီၢ်လံ နၤတထံၣ်န့ၣ်ဒုး ဝဲလဲၤ ကွၢ်ကျီၢ်လီၤနၤထံၣ်န့ၣ်ဒုး, အဝဲလဲၤကျီၢ်ပၢ်တထံၣ်န့ၣ်ဒုး လဲၤဝဲလၢန့ၣ်တဒု လၢဘါတဒု ကွၢ်လူၤကွၢ်ကွၢ်တရီတရီ ဖှိၣ်ပျီလီၤပၢၢ် ဒီးကျီၢ်ဒီးမ့ၢ်တဘၢ ပၢၢ်ဘၣ်လ့ၣ်, အံၤလီၤတပျုာ်ပျုာ်ဝဲတၢ်တုၤတနံၤနံၤ တနံၤနံၤနၤထံၣ်န့ၣ်ဒုး, တပျုာ်တပျုာ်ပျုာ်ဝဲဘျီဒုး ကွၢ်ဝဲဒၣ်အါ အတၢ်တူၢ်ဖးယံာ်ထီၣ်လံမ့ၢ် ထံၣ်န့ၣ်ကျီၢ်န့ၣ်ဒုး ဖှိၣ်ထီၣ်လံ, တနံၤဒုး, စီၤပၤတဲအီၤ ဖိဒိၣ်ဖိၣ်ဃဲ ပယူၤနီၣ်ဖျၢၣ် တဲဝဲဒၣ် နလဲၤကွၢ်လၢတၢ်ချၢသ့ထီၣ်လံနၤ သ့ၣ်ညါဒုးနလူၤကျီၢ်, အါသ့တံၢ် ပှၤတၢ်ပာ်လီၤန့ၢ်ဝဲဒီးဒ့အုးထၢညၣ်ခၣ်ဒီးမိၢ်သူမိၢ်သၣ်, ဒီးတၢ်အီၣ်တၢ်အီဟးကွၢ်ကျီၢ်လီၤနၤထံၣ်န့ၣ်ဒုး ဝဲလဲၤကွၢ်ကျီၢ်လၢပှၢ်ပူၤန့ၣ် ခးဘၣ်ဘျီဒီးပှၤလဲၤဟ့ၣ်လီၤအဖံလဲန့ၣ်, ဖိဒိၣ်ပယူၤနီၣ်ဖျၢၣ်ဧၢ တဲဝဲဒၣ်, နအိၣ်ဒီးယၤသးဖဲမုၢ်လံ တၢ်ပှ့ၤန့ၢ်ဝဲဒီးကူပှ့ၤန့ၢ်ဝဲဒီးအသီၣ်ကၢ်နၤ, နၤထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး နမၤသ့ဧါနၤ, ကွၢ်ဝဲဒၣ်ကျီၢ်ဖဲန့ၣ်ဝံၤဘျီ တနံၣ်ဘၣ်တနံၣ်, တသီဘၣ်တသီနၤ ကွၢ်ထံၣ်န့ၣ်တၢ်တနံၣ်န့ၣ်ဒုး ဝဲကွၢ်ပှၤတဲသးဘၣ်က့ၤဟးလၢ သးဖံအိၣ်ယၤအ့ၣ် ဒီးနက့ၤဟးအီၤဒုး ပှၤကၠီၤပၤတဲနက့ၤလၢနဖံအိၣ်ယက့ၤ တုၤဝဲလၢပှၤကွၢ်ပျၢ်ကျီၢ်ပျၢ်နၢ်လီၤ ဝဲက့ၤလၢအဖံအိၣ်လီၤ မၤသးကူသီၣ်ဒီးဂ့ၤထီၣ်က့ၤတစဲးဖိ, က့ၤကၠီၤန့ၢ်က့ၤဒီးအဖံနံၣ်ဖိဆ့ဖိလၢအတနူၤဒီး ပှၤကၠီၤလိကၠီၤပၤဟ့ၣ်လီၤဝဲန့ၣ်, က့ၤဝံန့ၣ်ခဲလၢာ်လီၤ ကယဲၢ်ပှၤဟ့ၣ်လီၤဒီးတပၢၤလၢအဂ့ၤထီၣ်က့ၤတစဲးဖိမၤဝဲယၤန့ၣ် ထံၣ်န့ၣ်ဒုး ဝဲကွၢ်တနံၣ်ဘၣ်တနံၣ်, တနံၣ်ဘၣ်တနံၣ်နၤ တထံၣ်န့ၣ်ဒုး တၢ်တနံၣ်န့ၣ်ဒုး စီၤပၤလဲၤပှ့ၤအါလၢဒီးကျီၢ် အကထီၣ်ဖျဲးဒုး 50 နၤလဲၣ်, ဖိဒိၣ်ပယူၤနီၣ်ဖျၢၣ်မ့ၢ်နကွၢ်ကနၢၤ အသ့ၣ်ညါလဲၣ်နၤ တဲဝဲဒၣ် တထံၣ်န့ၣ်ဒုး မုၢ်ဆ့ၣ်ထီၣ်တဂီၤဘျီဒုး ဝဲကွၢ်ဒီးနၤထံၣ်န့ၣ်ဒုး ဝဲလဲၤကွၢ်ဒီးလံ, တၢ်န့ၣ်ဒုး စးလီၤကွၢ်ဘျီဒုး ပှၤထီၣ်လၢဒုး 50 အီၤ တၢ်ဘံဘူထီၣ်ဘၣ်အီၤက့လီၤနၤထံၣ်န့ၣ်, တၢ်ဘံဘူထီၣ်ဘၣ်ဘျီဒုး ဝဲကွၢ်နါစိၤန့ၣ် အလဲအီၤဒီးအါထီၣ်ယ့နၤထံၣ်န့ၣ်ဒုး ယံာ်ဘျီဒီးအတၢ်လဲအါထီၣ်လံ, တထံၣ်န့ၣ်ဒုး ပှၤဝဲကွၢ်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 တၢ်န့ၣ်ဒုး ပှၤလဲၤဟ့ၣ်လီၤဝဲဒၣ် အဖံဘုအဖံဟုန့ၣ်နၤ တထံၣ်န့ၣ်ဒုး ဖံဒုးအီၣ်တဘၣ်ကိၢ်လၢၤဘၣ်, တထံၣ်န့ၣ်ဒုး ဖံဘုဖံဟုဘျီဒုး ပှၤစီၤပၤတဲအီၤ ဖိဒိၣ်ဖိၣ်ဃဲပယူၤနီၣ်ဖျၢၣ်ဧၢ တဲဝဲဒၣ်အံၤဒုးသးကဟ့ၣ်လီၤနၤ, နအီၣ်နအီဒီးဘၣ်ကိၢ်ဘၣ်ဂီၤဘၣ် သးကဟ့ၣ်လီၤကွၢ်နၤဒီးကျီၢ်မိၢ်ပှၢ်န့ၣ်တဒု, နမ့ၢ်က့ၤန့ၣ်ဒီး ကွၢ်အီၤဒီးနကျီၢ်န့ၣ်ဒီး အါထီၣ်ဝဲက့ယၤ တဲဝဲဒၣ်သး ဟ့ၣ်နၤလၢအလဲမ့ၢ်တသ့ဘၣ်ဘျီဒီး အကွၢ်လၢနၤလီၤ ထံစီၤပၤဧၢ, ကွၢ်မ့ၢ်တန့ၣ်ဒုး ကွၢ်တပှၢ်နၤ ကွၢ်ဝဲဖိၣ်ဃဲန့ၣ် sorry ဖိၣ်ဃဲကွၢ်န့ၣ် ကွၢ်ကွၢ်ကွၢ်ဝဲဝံၤလံ, တန့ၣ်ဒုးနံၣ်ဘၣ်ဒီးလံနၤ, စီၤပၤဟ့ၣ်လီၤဒီးအကျီၢ်မိၢ်ဒၢတဒု စီၤပၤဟ့ၣ်လီၤဝဲဒီးလၢအကျီၢ်မိၢ်ဒၢတဒုဘျီဒုး ပှၤဝဲဟးက့ၤလီၤနၤဒီး တၢ်နံၣ်ညါကဲ ပှၤကွၢ်ဒၣ်လၢအဂၤ တဲဝဲဒၣ်, သးဟ့ၣ်လီၤနၤကျီၢ်ဒုးဝံၤလံမ့ၢ် တဲဝဲဒၣ် ဖိဒိၣ်ဖိၣ်ဃဲပယူၤနီၣ်ဖျၢၣ်ဧၢ တဲဝဲဒၣ် ဒီးဘုဖိဟုဖိ အခါဘၣ်လၢတၢ်ဟဲထုးနီၣ်ဟဲထုးန့ၢ်အီၤလံ, တထံၣ်န့ၣ်ဒုး တၢ်ဟဲထုးန့ၢ်အီၤဝံၤဘျီဒုး တထံၣ်န့ၣ်ဒုးဝဲအိၣ်ဘျီဒုးကလဲၤလၢထံကျိနံၤန့ၣ် နကွၢ်ဝဲဒီးအကျီၢ်မိၢ်န့ၣ် ဒီးအီၤဒီးတဘၣ်ထုးအဘၣ် မ့ၢ်အဖံကွၢ်ဘျီဘျီ ကစၢ်ကွၢ်ဘျီနၤ တပျုာ်ကွၢ်တပျုာ်ကွၢ် တၢ်အါထီၣ်သၢဒုနၤ ပၢ်ဘၣ်ပူၤနၤဖံ သးတၢ်အါထီၣ်သၢဒုလံ တဲဝဲဒၣ်အဖိမိၢ်ဒီး ယၤဒီး တၢ်တနံၤန့ၣ်ဒီး ဝဲလဲၤကွၢ်ကျီၢ်နၤဧၢ, တထံၣ်န့ၣ် ဝဲလဲၤကွၢ်လၢထံတိာ်ခိၣ်တိာ်ပူၤန့ၣ်, ဝဲမ့မံဘၣ်ဝဲသးတမျးတလိၣ်ဒီး ဟဲမူဝဲအကျီၢ်ဒီး ပက့ၤအိၣ်တုၤတၢ်ချၢဘျီဒီး တၢ်ကမၤသံဝဲတၢ်ဘျီဒီး လၢတၢ်အိၣ်တဲာ်က့ၤဝဲအဖိဘီတဒု ဟးကိးဝဲဘဲဘဲနၤ ပှၤတထံၣ်ဒုးမ့ၢ်ကွၢ်လီၤကျီၢ်ဒုး မ့ၢ်လီၤသးထီၣ်ဟးက့ၤတုၤဟီၣ်ပှၢ်သံဝဲလၢဒီး ဘၣ်ဒိၣ်မလဲၣ် တဲဝဲ တဲဝဲဒၣ်တမျးအီၣ်ဝဲသးကျီၢ်လၢစီၤပၤန့ၢ်ဝဲအဖိဘီဒုန့ၣ် နကလဲၤကွၢ်ဂီၤယါလီၤ ပှၤတထံၣ်န့ၣ်ဒုး ပှၤကးလီၤဝဲဒီးအကျီၢ်မိၢ်ပှၢ်လီၤအဖိဒုးကိးဝဲဖဲန့ၣ်ဘျီဒုး မၤတဘၣ်လၢ ယကၢထီၣ်ဒီးသ့ၣ်ဃံဟးက့ၤမူနၤ, ကွၢ်ဒိၣ်ထီၣ်ဝဲအကျီၢ်ဖိဒုန့ၣ် တထံၣ်န့ၣ်ဒုးကွၢ် ကွၢ်ကွၢ်ကွၢ်ဒိၣ်ထီၣ်ဝဲဝံၤလံ နၤဒ်န့ၣ်ဒုး ကွၢ်ဒိၣ်ထီၣ်ဘျီဒီး အတၢ်ဒိၣ်ထီၣ်လံ တကဲးကဲးနၤ တထံၣ်န့ၣ်ဒုး ပှၤဝဲသးတမုာ်တၢ်ဘၣ် ဖိၣ်ဃဲပယိၤနီၣ်ပျ့ၤဒုး သးတမုာ်တမျးလိၣ်ဘၣ်. ပှၤတထံၣ်န့ၣ် တၢ်တနံၤန့ၣ် အကျီၢ်န့ၣ်အါထီၣ်ဒီးသၢနွံဒု, တဲဘၣ်ဒၣ်န့ၣ် ကျီၢ်န့ၣ်အါထီၣ်နွံဒုအီၤ, မၤသးဒိၣ်တုာ်ခိၣ်ပှဲၤကဲနၤထံၣ်န့ၣ်ဒု ပှၤထံၣ်န့ၣ်ဒု ဝဲဟးဃုသရၣ်န့ၣ်နၤဒ်န့ၣ်, ဝဲဟးဃုပှၤ ပှၤတဲအီၤ ဖိဒိၣ်ဖိၣ်ဃဲဧၢ နကွၢ်ဒီးနကျီၢ် နဟးဃုသရၣ်နမၤလဲၣ်အါ, တဲဝဲဒၣ်သးကျီၢ်ပာ်သးတမၤလၢၤဘၣ်တဲ, သးကဟ့ၣ်လီၤသရၣ်ခဲလၢာ်လီၤ. ပှၤတဲအီၤသရၣ်ဂ့ၤလၢန့ၣ်နၤဖုလဲၣ်, ဖုလဲၣ်လၢန့ၣ်, လၢသရၣ်ထိကၢ်အိၣ်န့ၣ် တဲဝဲဒၣ် ပှၤမ့ၢ်သရၣ်ဝဲဒု နကျီတနုာ် ပဲာ်တနုာ် နအူတဘၣ် နလိၣ်တဘၣ် နမၤတဘၣ်နီတမံၤ မ့ၢ်သရၣ်ထိကၢ်ပှၤမၤတဘၣ် သံၣ်ပ့ၢ်အိၣ် ကျီတနုာ်ဘၣ်အိၣ် ပှၤမ့ၢ်သံၣ်ဖှံအီၤအိၣ်ခဲလၢာ်လီၤ မ့ၢ်ပရၤလဲၣ်နၤ အမ့ၢ်နၤ ပှၤဒ်န့ၣ် ဝဲလဲၤဝီဒီးအကျီၢ်လီၤဒ်န့ၣ် ဝဲလဲၤလဲၤလဲၤတုၤဝဲလၢ အဝဲဒၣ်သရၣ်ထိကၢ်ဟံၣ်န့ၣ် လဲၤတုၤဝဲလၢသရၣ်ထိကၢ်န့ၣ်ဒု အိၣ်လူၤတၢ်ဃၢၤန့ၣ် တအိၣ်လၢဒူပူၤတဝီပူၤဘၣ် အိၣ်တဂၤက့လီၤ. ဒီးထွံၣ်တဝီ သရၣ်ထိကၢ်န့ၣ် အိၣ်ဒီးထွံၣ်တဝီ အဝဲန့ၣ်ဒု နလဲၤဒ်န့ၣ် မ့ၢ်ဝဲလဲၤဒ်သ့ၣ်ညါ မ့ၢ်ထွံၣ်မီၤထိခူဝဲဒ်န့ၣ် တထံၣ်န့ၣ်ဒု ပှၤထံၣ်န့ၣ်လဲၤတုၤဝဲအံၤ ဒီးဖိဒိၣ်အဲၣ် တလံၤဖိဖိၣ်ဃဲဧၢ တဲဝဲဒၣ်, ဒီးမ့ၢ်နကလဲၤနက့ၤက့ၤဆူလဲၣ် အါ ဖုဧၢ တဲဝဲဒၣ် သးကွၢ်သးကျီၢ်န့ၣ် လဲၤကိၢ်တူၢ်ငါန့ၢ်ဝဲပှၤကၠီၤပၤကျီၢ်န့ၣ် ကွၢ်ညါန့ၣ် ဒုလွံၢ်ဒုယဲၢ်ဒုဒုလၢအကယၤန့ၣ် တဲဝဲဒၣ် သးဟးက့ၤဒီး တၢ်ဟ့ၣ်လီၤမးသးတဒု, သးတၢ်ဖးထီၣ်မ့ၢ်သၢဒု, သးတၢ်ဖးအီၣ်ခံဒုဘျီဒီး မိၢ်ပှၢ်တပှၤအီၣ်အဖိဂီၢ်မးဒု ပှၤအီၣ်အိၣ်ပာ်ဝဲအဖိဘီဒု, မ့ၢ်သးသးပှံၢ်ထီၣ်ဒိၣ်လဲၣ် တဲဝဲဒၣ် အါ တဲဝဲဒၣ် နမၤတနၢၤဘၣ် တဲဝဲဒၣ် ပှၤတဲတၢ်ဂ့ၤတၢ်ဝါဒီးလၢနအိၣ်အံၤ အအိၣ် ပှၤတဲဒီး သရၣ်ထိကၢ်အိၣ်အံၤ ပှၤတဲ, အါ တၢ်ဂ့ၤတၢ်ဝါဒုးဖဲနကလိၣ်ဘၣ်သး မ့ၢ်နလိၣ်ဘၣ်မ့ၢ်နစ့အိၣ်ဧါ သရၣ်ထိကၢ် အါ စ့အိၣ်လဲဒီးကျီၢ်ယၤတဲဝဲ, ဒီးနတဲမ့ၢ်နကျီၢ်တအိၣ်လၢ အိၣ်ဝဲသးကျီၢ်အိၣ်ဒံး နွံဒုညါဖးထီၣ် သးဖံးကွၢ်ဒီး သးဖံးကွၢ်တကဲယွၤ သးမ့ၢ်ဟးဘျီ သးကမၤတလၢချုးဂ့ၤ သးကျီၢ်ပှ့ၤက့ၤ တဲဝဲဒၣ်န့ၣ် မ့ၢ်တထံၣ်န့ၣ် မ့မ့ၢ်ကန့ၣ်ဒီး သရၣ်ထိကၢ်တဲအီၤတ့ၢ်လီၤပှဲၤ, ဝါ တ့ၢ်လီၤပှဲၤကျီၢ်တဒု, ဖိၣ်ဃဲတ့ၢ်လီၤနွဲဒၣ်ကျီၢ်ဖးတဒုန့ၣ်ဘၣ်ဒီး တၢ်အိၣ်နွံဒုတၢ်ကဒိၣ်ထီၣ်လံက့ၤအကါသၢ, တ့ၢ်လီၤဝဲပှဲၤဝံၤလံ ထံၣ်န့ၣ်, တ့ၢ်လီၤဘျီဒု သရၣ်ထိကၢ်ဆဲးမးဆဲးလီၤနၤ, သီသီ, သီသီဒီးဖံလီၢ်ကီၢ်အ့, ဒီးကလံၤဖိတဂၤဒု ဒီးပလီၤမူၤလီၤမၢ်ကလဲၤလၢသရၣ်အိၣ်ဒီး မ့ၢ်အမၤဝဲဒံးခံကၠီၤနါက့ၤဒ်လဲၣ်နၤ, တထံၣ်န့ၣ်ဒု အဝဲလဲၤဝဲ ထံၣ်န့ၣ်ဒု လဲၤဆဲးဝဲနွံသီနၤ ကတီၤပှဲၤနွံဘ့ၣ် တထံၣ်နွံဘီ, ထံၣ်နွံဘီလီၤလၢဝဲဒၣ်အကျီၢ်န့ၣ် နီၣ်ခံဒုနၤ တဲယၤဒၣ်န့ၣ်, လီၤလၢထီၣ်ကျီၢ်ခံဒုလီၤဒု ပှၤအၢတၢ်လၢအၢကါအံၤ, ပှၤသရၣ်ထိကၢ် အပျဲၢ်ဖိၣ်ဃဲပယိၤနီၣ်ဖျ့တခွ့ဒ် ပှၤဖျိးညီလၢန့ၣ် ပှၤကျီဒီးဃဲၤချၢဃံန့ၣ် ကျါ ကျါတနၢၤဘၣ်ရှ့နၤ ပှၤထံၣ်န့ၣ်ဒု ပှၤကျီ အသရၣ်ထိကၢ်ကျီခိၣ်သၣ်ဃံဒီးဃဲၤန့ၣ် အဃဲၤပာ်ဒိၣ်န့ၣ် အပီတခီ အါရှ့ရှ့လဲၣ်, အချၢတဲဆူန့ၣ် ပီအါအ့ရှ့လီၤ ပှၤထံၣ်ဒု တဲဝဲဒၣ်က့ယၤတလၢာ်တဝၢ်နၤ သရၣ်ဒု တဲဝဲဒၣ် တဲဝဲဒၣ်ဟ့ၣ်လီၤကွၢ်ဒီးဃဲၤတဘ့ၣ် ပှၤသရၣ်ထိကၢ်ထုးထီၣ်န့ၢ်ဝဲဒၣ်အဃဲၤတဘ့ၣ်န့ၣ်ဒု ကနၣ်ဝါဟၢကလါဒီးန့ၣ် ဘူးကအိၣ်တချံဃီကဲနၤ တထံၣ်န့ၣ် ကအိၣ်ညီတဝီတ့ၢ်လၢ်နၤ ဃဲၤတဘ့ၣ်န့ၣ် ကျီပျးတ့ၢ်အီၤ ဘုကျီတၢ်မုာ်ကိးမံၤပှၤ အအံၤဒု တဝဲသးကက့ၤလီၤအံၤ သးဖံးကွၢ်ကျီၢ်တကဲလၢၤဘၣ် တဲဝဲဒၣ် မ့ၢ်က့ၤပှဲၤနံၤပှဲၤသီလီၤ နကဟဲမူၤဆှၢန့ၢ်ယကျီၢ် ဒီးခဲဂီၤဟဲကဒါဒိၣ်လဲၣ် တဲဝဲ မ့ၢ်ယၤန့ၣ်ဘျီဒုဝဲက့ၤ က့ၤ က့ၤတုၤဝဲလၢအဖံအိၣ်န့ၣ် ဒီးအကလံၤဖိဧၢ, ကွၢ်က့ၤကျီၢ်ကွၢ်က့ၤပနၢ်တကဲတကီဒီး နပာ်တီၢ်ဝဲဒီးနကျီၢ်ဒီးပနၢ်ဒီး မ့ၢ်ဒီးဒ်လဲၣ်နၤထံၣ်န့ၣ်ဒု အါ ထံၣ်န့ၣ်ဒု သးလဲၤဆဲးသံၣ်သးဘၣ်လဲၤဟ့ၣ်လီၤသရၣ်ထိကၢ် အဝဲဒၣ်တသံၣ်ပှ့ၤနၤဒီးပလၢၤဒီးဆံးအါလီၤခံဒု ပှၤထံၣ်န့ၣ်ဒု မူၤထီၣ်ဝဲလဲၤတကျဲ အိၣ်တီၢ်ဒံးဝဲလွံၢ်ဒုဒံး တၢ်နွံဒုဒီး အိၣ်တီၢ်ဒံးယဲၢ်ဒုဒံးဒီး ပှၤထံၣ်န့ၣ်ဒု တ့ထီၣ်န့ၣ် ဟးက့ၤလဲၤဆှၢဝဲတုၤဘျီဒု သရၣ်ထိကၢ်အိၣ်လံ လဲၤဟ့ၣ်လီၤဝဲဒၣ်ဝံၤလံ နၤထံၣ်န့ၣ်ဒု သရၣ်ထိကၢ်ဒီး နဘၣ်မၤက့ၤကွံမံဃီသၣ် နဘၣ်ကလိးထီၣ်က့ၤသး ထံၣ်န့ၣ် မ့ၢ်ကန့ၣ်ဒီးကန့ၣ် တထံၣ်န့ၣ်ဒု ဝဲကလိးထီၣ်ဝဲသရၣ်ထိကၢ်ဝံၤလံ ထံၣ်န့ၣ်ဟးက့ၤအိၣ်လၢ ဟးက့ၤအိၣ်ဒၣ်ဒု အသးပူၤဒု မ့ၢ်တမျၢ်ဒု ကချုးတထံၣ် ပှၤထံၣ်န့ၣ်ဒုးဝဲကွၢ်ထီၣ်ဒီးအကျီၢ်ဘှံထီၣ်ဒီးဃဲၤဖးထီကၠီၤထီၣ်ဒီးလီၤလ့တဆိဒံး လဲၤကွၢ်ယံာ်ထီၣ်တကဲး, ကွၢ်ယံာ်ထီၣ်တကဲးကျီၢ်ဒီးလဲၤအီၣ်ဆူၣ်အီၣ်ဆၣ်ဘျီဒုး ပှၤထံၣ်န့ၣ်ဒုး ပှၤတဲလၢန့ၣ်နၤဧၢ, တမျးဟဲလီၤမူၤပှၤကျီၢ်နၤဧၢ, ထံၣ်န့ၣ်မ့ၢ်ပီပ့ပူၤဟဲကိးထီၣ်လံ, အဝဲဒၣ်အံၤဒုးနကွၢ်ကျီၢ်န့ၣ် လၢကျီၢ်ကရၢပူၤဒီးလါကပီၤအံၤဒုး နဘၣ်မၤမ့ၢ်မုာ်နီၤ, ယဖိဒိၣ်ပယိၤနီၣ်ဖျ့ဧၢ, ပဝဲပကျီၢ်ဒီးပတီၤဃာ်ဒီးကျိဘိဒီးသ့ၣ်နၤ, ပှၤတမျးလိၣ်န့ၣ်အၢမးနၤ, အဝဲအီၤဒုးဒီးတၢ်ကျိတအိၣ်ဒီးအိၣ်ဝဲဃဲၤတဲသးဝဲအိၣ်ဃဲၤတဘ့ၣ်ကဲလဲၣ်, အဝဲယမုၢ်ဂၤဖါတံၢ်သ့ၣ်ဧၢ, မ့ၢ်ဃဲၤတဘ့ၣ်ဒီးတဘ့ၣ်ဝဲန့ၣ်, ပှၤ တထံၣ်န့ၣ်ဒုး မီဟဲပှၤဟဲအူမီန့ၣ်သီၣ်ဃိ အိၣ် အိၣ်ဃိနၤ ထံၣ်န့ၣ်ဒုး ပှၤ ထံၣ်န့ၣ်ဝဲစံၣ်လီၤလၢအကျီၢ်ကရၢပူၤန့ၣ် လၢမ့ၣ်အူပူၤန့ၣ်ဘျီဒုး ပှၤ တထံၣ်န့ၣ်ဝဲကွၢ်တမျးဟဲလံအီၤ, လဲၤလၢန့ၣ်တဒူၣ်, လဲၤတဒူၣ် ပှၤတၢ်တလွံၢ်ဂၤန့ၣ် ဟဲလီၤလၢ အဝဲဒၣ်ပယိၤနီၣ်ဖျ့န့ၣ် ဟဲလီၤလၢကမူၤဝဲကျီၢ်, တဲလိာ်သးပှၤဖိၣ်ဃဲဆဲခိၣ်ယဲတမ့ၢ်ပှၤကျိၤကျးတၢ်နီတမံၤဘၣ်အံၤ, တထံၣ်ဃီန့ၣ်ဘျီဒုး ပှၤဟဲလီၤန့ၣ် မူၤဒီးကျီၢ်ပျုၤအီၤဒီးဝဲတဂီၢ်ပှၤခိၣ်အံၤလီၤ, ဝဲတဲနကမၤယါလဲၣ် သုအီၣ်ဟုၣ်ယကျီၢ်လၢညါတဘျီလံ အါ တမျးတဲအီၤန့ၣ် အိၣ်ဒီးကျိဒီးဝၣ်နတပျံၤအီၤ, ပျံၤဝဲလဲၣ်တမျး, တထံၣ်န့ၣ်ဒုး ပှၤ တမျးအိၣ်လၢတၢ်ဃၢၤတဂၤလၢတီၤနၢၣ်န့ၣ်နၤ ပှၤဝဲသူၣ်ဂဲၤထီၣ်ဘျီဒီး တမျးတဂၤဘီးကၢ်လီၤညီ ဘီးကၢ်ကိလိနၤဧၢ, ညါ ကျိပိၢ်ထီၣ် ခရံာ်န့ၣ် ဖးကဲကီးညီ ပယိၤနီၣ်ဖျ့ချၢန့ၣ် ဖးအူလီၤကျါမဲာ်ပာ်အူ ပှၤဘၣ်လၢကျီၢ်အ့ဃ့ကျါ ဆွါဝဲညီမဲာ်ထီၣ် ဃီကွၢ်ညီ ဆၢတဲကလးဒီးအီၤန့ၣ်ဒုး ပှၤတထံၣ်ဒုးနကမူၤကျီၢ်ဒုး နတရၣ်တဘျံးကျီမး တဘျံးကျီဖဲကရၢပူၤန့ၣ်ဒုး စံၣ်တချုးလၢနီတဂၤလၢလွံၢ်ဂၤန့ၣ်ဒုး တဘျံးကျီမး တဘျံးကျီ ကျီကျီတိာ်ဝဲ စုကျီတိာ်ဝဲအခီၣ်ဒ်နၤန့ၣ်ဒုး ပျီညၣ်ဝဲအမဲာ်န့ၣ်ဒုး ပှၤတမၤသံဝဲဘၣ်နၤ ပၢ် အဝဲကၠၢ်ကၠၢ်န့ၣ်လီၤဒ်န့ၣ် ပှၤ ထံၣ်ဒုးက့ၤလၢဖံအိၣ်နၤ ဝဲဖံ အမံၤအအိၣ်လံ ထံၣ်ညါကဲကျီၢ်ပှ့ၤ န့ၣ်လံက့ၤဝံၤလီၤဒီးတမျးကျိခံခိၣ် လၢဒၢးဘိးကၢ် ချံဝါဝါထံၣ်န့ၣ်ဒုး ပှၤ ဒီးအဖံတဲအီၤ ပယိၤနီၣ်ဖျ့ဧၢ နလဲၤမၤဒီးပှၤဒ်ဒီးဒၣ် တၢ်တၢ်ပှၤဝဲအံၤဒီး နကွၢ်ယချၢဃံနထံၣ်ယၤအံၤ ဖံဒွးဒ်အီၤတဆူ ခံ သၢ လွံၢ် ယဲၢ် ဃု နွံ ဃိး ခွံ ပှၤကိလိ ခွံဖျၢၣ်န့ၣ် ကတိၤထီၣ်ဝဲဖျၢၣ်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 န့ၣ် တနုာ်ဘၣ်န့ၣ် ပၢ ယလံၤဖိ တၢ်ဒုးမ့ၢ်နုာ်ဒုးနသံဝဲသ့ ဖံတဲ အါ ဖံတဲ အါ မ့ၢ်နုာ်ဒုးမး နလဲၤကွၢ်န့ၣ် လဲၤထံၣ်ဃီန့ၣ် သရၣ်လဲၤဃီၤဝဲဒၣ်ဝံၤလီၤဒီးဃ့အီထံအိၣ် တၢၤဝဲအခီၣ်လၢ်လၢန့ၣ်ပၢ် လၢန့ၣ်ပၢ်ကျီဝံၤလီၤဒုးတၢ်ပှၢ် ဒ်န့ၣ်မ့ၢ်တမျးဘၣ်ဒုး ပှၤလၢအပျံၤတၢ်တဖုဒုး က့ၤစံၣ်အူက့ၤ ပှၤမူကျီၢ်ပှၤက့ၤ နၤဒ်န့ၣ် ပှၤလၢအပျံၤတၢ်ဘၣ်န့ၣ် ဝဲပၢ်ဒုးနၤတနၢၤ ဖိဒိၣ်ပယိၤနီၣ်ဖျ့တဂၤလီၤ. ပှၤတထံၣ်န့ၣ်ဒုး မုၢ်ဝါထီၣ်လံ, နထံၣ်န့ၣ်ဒုး မုၢ်ဝါထီၣ်ဘျီဒုး ပှၢ်ပှၤတဲတနၤညါတမျးဟဲအၢဝဲဒၣ်ဒုး, ပှၤတဲလၢဖိဒိၣ်ပယိၤနီၣ်ဖျ့ဒၢးန့ၣ် ကျီသံဝဲသၢဂၤ တကျီသံဝဲဘၣ် ကျီတိာ်ဝဲစုခီၣ်စုနၢခီၣ်နၢလီၤ. မ့ၢ်ယၤလဲၣ် ပှၢ်ထံၣ်န့ၣ်ဒုး ပှၤဟဲလီၤကွၢ်ဖိနၤဟဲကွၢ်အၢဒီး ဒၣ်ကဲဃဲ နထံၣ်န့ၣ် ဖိဒိၣ်ပယိၤနီၣ်ဖျ့ကၢ်လံဒုး သုအိၣ်ဒၣ်ဒီး သုဘၣ်ဟဲအီၣ်ဟုၣ်လၢပှၤကျီၢ်ပှၤပနၢ်လၢညါခါဒုးဒီး သုအီၣ်ဟုၣ်ယကျီၢ်ယပနၢ်, ယမဲာ်ထံဘၣ်လီၤ ယဘၣ်ဟီၣ်ဆၢထၢၣ်ဆ့ၣ်နီၤ, ဖိဒိၣ်ပယိၤနီၣ်ဖျ့ကိးဝဲနၢ်တဂၤတပၤ, ပှၤတဲအီၤဖိဒိၣ် မၤယါန့ၣ်တဂ့ၤ နကွၢ်တမုာ်မၤသံဝံၤအီၤဆူၣ်ဘၣ်န့ၣ်, ပှၤလဲၤခူၣ်န့ၢ်အတၢ်ပူၤလီၤဒီး အဝဲကိးကီၤရှဲ, န့ၣ်လၢခံဟဲဒီးဒၣ်ဝဲဒီး တဲဝဲဒၣ် မံၤဟူထီၣ်လံ, ပယိၤနီၣ်ဖျ့လၢတမျးတပၤဒုး, အမံၤဟူထီၣ်လံနၤဧၢ, ထံၣ်န့ၣ်ဒုး ပှၤ မ့ၢ်တဲထံၣ်န့ၣ်ဒုး ဖိဒိၣ်ပယိၤနီၣ်ဖျ့ဒုး, ပှၤ ထံၣ်န့ၣ်ဒုးတမျးဘၣ်တၢ်လၢန့ၣ်ဒီး ပှၤလဲၤကိးပှၤတဲအီၤဖိဒိၣ် လဲၤမၤစၢၤအံၤ နလဲၤအိၣ်ခိး န့ၢ်အီၤနကျိအီၤဒီးအိၣ်လံ, အံၤန့ၣ်တမျးကိးပၣ်ချံဝါဝါဘီပၣ် နဲဒၣ်နကျိအိၣ်ဒီး ပဝဲပကျိတအိၣ်ဘၣ်ဒုးမၤလဲၣ်, အါ ယသးကဟ့ၣ်လီၤသု, သုအိၣ်ဘူးဒီးသးမၤတကိးစၢၤလီၤ ဝဲဒၣ်အံၤဒုး, မ့ၢ်တထံၣ်န့ၣ်ဒုး ပှၤလဲၤအိၣ်ခိးလံ, ထံၣ်န့ၣ်ဒုး, ဟဲလီၤဘျီဒီးလဲၤတဝဲဒီးတကိးယဲၢ် ပှၤဒူပူၤတပီဖဲန့ၣ် ပှၤထံၣ်န့ၣ် ပှၤလဲၤကဲလၢကစၢ်စီၤပၤဟ့ၣ်လီၤကျီၢ်န့ၣ်, က့လၢာ်ကၠီ, ထံၣ်န့ၣ်ဒုး ပှၤလဲၤတမျးပှၤတီဝဲထံၣ်ဒုးသ့ၣ်ညါ စီၤပၤအ့ၣ်လၢ်, အ့ၣ်လါနၤ ထံၣ်န့ၣ်ဒုးပၢ ဖဲန့ၣ်ကသ့ၣ်ကဆီပှၤမူပှၤက့ၢ်ဒိးဝဲဒၣ် လီၤမၢ်ပုၢ်ပှၢ် ထံၣ်န့ၣ်ဒုးဒ်သိးလၢပၢ်စီၤပၤန့ၣ်ဒုးဟးဃုဝဲဒၣ် အသဲးသံၣ်သဲးကၢ်က့ၤ နၤထံၣ်န့ၣ်ဒုး ပှၤတဲအီၤဝဲဟူထီၣ်တသီသီ သီသီနၤ ပှၤတဲအီၤ ပှၤမၤသံတမျၢ်မုာ်လၢန့ၣ်ဒီး ဖုလဲၣ်ဒီးတဲဝဲဒၣ် ပဝဲဒၣ်လၢပယိၤနီၣ်ဖျ့န့ၣ်မး မ့ၢ်ပှၤလဲၣ် လၢပယိၤနီၣ်ဖျ့ဒီး အကကျၢတၢ်နီတမံၤဧါ အံၤဒုး နတဘၣ်တဲနၤ ပှၤတဲအီၤ ပယိၤနီၣ်ဖျ့န့ၣ် ကျီတမျၢ်သံလွံၢ်ဂၤလံ တၢ်န့ၣ်ဖဲအကျီၢ်ကရၢပူၤန့ၣ် ကျီတိာ်ဝဲစုခီၣ်အ့ၣ်အ့ၣ် ပှၤ လၢသ့ၣ်ဘီၣ်သ့ၣ် လဲၤကွၢ်န့ၢ်ယၤ ယဖိဒိၣ်ပယိၤနီၣ်ဖျ့ဒံးမး တထံၣ်န့ၣ် မၤထီၣ်လၢဒံး ပှၤထံၣ်န့ၣ် ပှၤလဲၤကွၢ်န့ၣ် ပှၤလဲၤကွၢ်ဝဲအလီၢ်ဒုး ပှၤတဲအီၤ ကၢ်စီၤပၤမၢလီၤနၤအံၤ ဒီးမၤဒီးဝဲဒ်လဲၣ်အံၤ မၢလီၤယၤအံၤ ပှၤတဲအီၤတၢ်အိၣ်ဒီး ပတဲနၤမတၤဒ်လဲၣ်စီၤပၤ ပယလံၤဖိဧၢ လဲၤထီၣ်အီၤ တၢ်ပၢ်စီၤပၤန့ၣ် လဲၤအိၣ်ဒီးပှၤန့ၣ် ဒီးပှၤကမၢလီၤကိးထီနၤ တၢ်လိၣ်တၢ်မဲာ်အိၣ်ဘၣ်မံၤမံၤယၤသ့ၣ်ညါန့ၣ် လဲၤ ဒီးဃဲၤဖးထီတဘ့ၣ် ဒီးကျိဖးန့ၢ်ဘီးကၢ်တဆိဂီၤကွံာ် မ့ၢ်တထံၣ်န့ၣ်ဒုး လဲၤတုၤလၢကၠီဘၣ်အံၤ ဒီးနဟဲမၤဒီးကျိဘိဒီးသ့ၣ်နၤအါ ဟးလၢကျဲတိဘၣ်ကိးတမျၢ်တဲဝဲ ပၢ်စီၤပၤတဲအီၤဒီးတမျၢ်ဒုးဒီးဟံးဝဲပတၢ်ဝဲလၢကၠီဖဲကလ့ နဟဲလၢသဝီပူၤနတိကသ့ဧါန့ၣ် လၢကျဲသ့ၣ်တမျၢ်အိၣ်ယၤနတဲဘၣ်တဲဝဲ ဒီးလၢသဝီပူၤဝဲ စီၤပၤဧၢ ဖိဒိၣ်ပယိၤနီၣ်ဖျ့ဧၢ တဲဝဲဒၣ် ဒီးနမၢလီၤဒီးကိးတြီဒံးမတၤလဲၣ်နၤ တဲဝဲဒၣ် သးမၢလီၤနၤအံၤဒုး ဒ်အဂုၤအဂၤဒုးတအိၣ်ဘၣ်မး တဲဝဲဒၣ် သးမၢလီၤဒ်သိးလၢနကဘၣ်ဟဲမၤစၢၤသးတမျၢ်ယၤဒီး တဲဝဲဒၣ်ကသ့ၣ်ကဆီကျီၢ်မူးမၠးကိးမုၢ်နၤဒဲးနၤ မ့ၢ်ယၤလဲၣ်စီၤပၤ မ့ၢ်နၤ အံၤဒီးနဒၣ်ဒုး ပှၤတထံၣ်န့ၣ်ဒုး မၤဒ်လဲၣ်နၤ တမျၢ်န့ၣ် အတၢ်က့ၤကျဲလိာ်ဖဲလဲၣ် တဲဝဲဒၣ် အက့ၤကျဲလၢနလီၤ ဒီးနလဲၤမၤဘူးတဘူၣ်ဘၣ်အံၤ လၢအအိၣ်တၢ်လီၢ်န့ၣ်ဒုး နလဲၤမၤဘူးတဘူၣ်ဘၣ် တမျၢ်အိၣ်တၢ်လီၢ်န့ၣ် ဖိဒိၣ် ဟဲအိၣ်ခိးစၢၤက့ၤ နထံၣ်န့ၣ်ဒုး မ့ၢ်အိၣ်ခိးနာ်က့ဒီး လၢပကျီၢ်မး မတဂၤအိၣ်ခိး နကျီၢ်န့ၣ် အလဲၤဝဲတဘူၣ်လၢၤဘၣ် ပှၤတဲမ့ၢ်နကျီၢ်သံလွံၢ်ဂၤလံ လၢနကျီၢ်န့ၣ် တၢ်လဲၤတဘူၣ်လၢၤဘၣ် တဲဝဲ ထံၣ်န့ၣ်ဒုးသ့ၣ်ညါလဲၣ် ယံာ်ဘျီတဘၣ်က့ၤက့ၤဒီး ဒီးက့ၤခဲမါဟဲထီၣ် တထံၣ်န့ၣ်ဒုးဝဲက့ၤ က့ၤတုၤဒီးယလံၤဖိဧၢ အကၢ်နၤဒ်လီၤ တဲဝဲဒၣ်တမ့ၢ်ဘၣ် အအံၤဒုးစီၤပၤမၢလဲၤအိၣ်ခိးစၢၤအီၤက့ၤ တဲဝဲဒၣ် အကျီၢ်ပနၢ် ပှၤဟံးပှၤမူၤန့ၢ်အတၢ်လၢာ်ဒီးတဲဝဲဒၣ်အံၤ ပှၤဟံးပှၤမူၤတၢ်လၢာ်ဘျီဒုး မၤတဘၣ်ဒီး ပှၤမၢသးလဲၤအိၣ်ခိးဒီးလဲၤဒီး လံၤဖိ ပှၤထံၣ်အတကိးတဂၤယဲနၤဝဲန့ၣ် ခွါဧၢ တဲဝဲဒၣ် ဟဲကွၢ်ဟုၣ်န့ၢ်သးကျီၢ်ကရၢယီၤမ့ၢ် ပယိၤနီၣ်ဖျ့အကျီၢ်ကရၢဒုးတမျၢ်ရှ့ လဲၤတဘူၣ်ဘၣ်နၤ အ့ၣ်နီၣ်မးတဘူၣ်ဘၣ် ပှၤမ့ၢ်ထံၣ်န့ၣ်ဝဲလဲၤခိးလံ ထံၣ်န့ၣ်ဒုးတဲဝဲဒၣ်တဲဒီးနပျဲၢ်န့ၣ်တဂၤခံဂၤ မ့မ့ၢ်ကန့ၣ်ဒီးကန့ၣ် တထံၣ်န့ၣ်ဒုးဝဲလဲၤခိးဝဲဘျီဒုး ပှၤမ့ၢ်ထံၣ်ဒုးလဲၤခိးဝဲဒုးတံၤခိး တထံၣ်န့ၣ်မၤလံ စီၤပၤဟ့ၣ်လီၤဝဲဒၣ်ဒီး ကျိဘိဒီးသ့ၣ်နၤအပျဲၢ်အဘီၣ်ပှၤ အိၣ်လၢကျီၢ်ကရၢဃၢၤန့ၣ် အိၣ်လၢကျီၢ်ကရၢဃၢၤန့ၣ် တၢ်ကလၤတဂီၤန့ၣ် ဒုးဆ့ၣ်နီၤအိၣ်ခိးသူၣ်ဝဲတဂၤ တဂၤပှၤ မုၢ်ဟါမီပီပ့ၤပိာ်ဝဲ ပှၤဟဲအူမီလံဃိ မီပီပ့ၤပိာ် ဃိလံနၤမီပှၤဟ့ၣ်လီၤသးဆဲးနၤ ကနုာ်လီၤဒီးလီၤ တထံၣ်ဒုး တဲဝဲဒၣ်သးကလဲၤဆိနီၤအံၤ အိၣ်ခိး လၢအစံၣ်တၢ်ချၢရဲၣ်န့ၣ် ခးသု လၢလီၤလၢကရၢပူၤတဂၤခံဂၤန့ၣ် သးနီၤ မ့ၢ်တၢ်ထံၣ်န့ၣ်ဒုးဟဲလံ တမျၢ်ဟဲလၢအဂၤ 10 ညါန့ၣ် ပှၤ တထံၣ်ဃီန့ၣ် ဝဲအိၣ်ခိးသူၣ်လၢကျီမိၢ်ပှၢ်ဃုဖၢဖးလၢ်န့ၣ် ဖိၣ်ဃဲအဝဲဒၣ်ပယိၤနီၣ်ဖျ့န့ၣ် အိၣ်ခိးသူၣ်လီၤဒုး ပှၤမ့ၢ်တၢ်ထံၣ်န့ၣ်ဒုး ဃဲၣ်လီၤကျီၢ်ပျံၤလံ တဂၤဒီးဃဲၣ်လီၤကျီၢ်ပျံၤန့ၣ်ဒုး မ့ၢ်နစုဒ့ဧါန့ၣ်ဒုး သ့ၣ်ညါဘၣ်လူၤကျီဘျ့ဘျ့ဖဲကျီၢ်ကရၢပူၤန့ၣ်ဒုး ယၤမးယၤ ယၤလၢစံၣ်တၢ်ချၢထီၣ်ဘှဲတဂၤပၢ်ခး ခးခးယံၤသံနီၣ်ဘၣ်ညီကဟဲဒၣ်န့ၣ် အဂၤ 10 နၤဒဲး ဟဲဒၣ်အဂၤ 10 ဒုးပှၤကညီန့ၣ်ဒုးသံညီ က့ၤစံၣ်ဖျိးက့ၤသၢဂၤဒံး နဒ်နဝဲဂၤ ထံၣ်ဒုးသံဝဲအဂၤ 10 န့ၣ် က့ၤစံၣ်ဖျိးသၢဂၤသံနွံဂၤန့ၣ်ဒ် သံဝဲနွံဂၤလံ, ထံၣ်န့ၣ်ဒုးသံဝဲနွံဂၤဘျီဒုး ပှၤမ့ၢ်ကၢ်တထံၣ်န့ၣ်တဘၣ်ကိၢ်တဘၣ်ဂီၤလီၤ ထံၣ်န့ၣ်ဒုး ပှၤပှၤကၠီပာ်ဟဲလီၤလံ, ထံၣ်န့ၣ်ဒုးပျဲၢ်ဒုးဘီၣ်ဒီဒူၣ်ဒီထၢနၤဒ်န့ၣ် ပှၤဒီးကျိဒုးပ့ၤကလးညီနၤဒ်န့ၣ် ပၢအါဝဲအံၤမးဒ်န့ၣ်, မ့ၢ်ကျီၢ်ကရၢပူၤလွံၢ်ဂၤန့ၣ်ဒုး လီၤမုၢ်ကျီၢ်ဒုးက့ၤဘၣ်လၢကရၢချၢနီတဂၤဘၣ်, လီၤတီၤဝဲကန့ၢ်ကိးဂၤဒဲးနၤ, အဝဲယါဝံၤတထံၣ်န့ၣ်ဒုး ဖိၣ်ဃဲပယိၤနီၣ်ဖျ့ယါဝံၤဒုးဒါလၢာ်ကၠီ, စံၣ်ဖျိးန့ၢ်ပှၤခးပှၤဒီနၤကျၢၤ, ပှၤလူၤဒံးအီၤန့ၣ်က့ၤလံ, ထံၣ်န့ၣ်ဒုးတမျၢ်န့ၣ် တမျၢ်ခိၣ်က့ၤတုၤက့ၤန့ၢ်လၢတၢ်နီတမံၤလၢၤဘၣ်နၤ တၢ်တနၤန့ၣ်, တန့ၢ်ဝဲတၢ်နီတမံၤအီၤဒုးက့ၤဝဲလၢအတၢ်လီၢ်န့ၣ် ပှၤထံၣ်န့ၣ်ဒုး ပှၤဝဲမးဖိဒိၣ်ဖိၣ်ဃဲကနၤနၤထံၣ်န့ၣ်ဒုး, ဖိဒိၣ်ဖိၣ်ဃဲပယိၤနီၣ်ဖျ့ဒုးမုၢ်နီၤနၤ ပၢပှၤတဲအီၤနၤဒုး, နကဘၣ်ဟဲအိၣ်က့ၤဒီးသးသုအါအါ သးဖံန့ၣ်အိၣ်လၢဝ့ၢ်ပူၤတန့ၢ်ဘၣ် ဒီးအတန့ၢ်ဒီးကလဲၣ်အါ စီၤပၤလၢနပၢ်စိၤဂၤတဲဝဲဒၣ်သးဖံန့ၣ် ဘၣ်အိၣ်လၢတၢ်ချၢလီၤ ပှၤမုၣ်မဲဖိၣ်ဃဲ သးအိၣ်န့ၢ်ဘၣ် တဲဝဲဒၣ်လၢဝ့ၢ်ပူၤ သးတမၤဃုာ်ဘၣ်, သးဖံတအဲၣ်ဘၣ် သးဖံန့ၣ်ဘၣ်အိၣ်မုာ် အတမ့ၢ်ဘၣ်အံၤ စီၤပၤဒီး အမ့ၢ် လၢညါန့ၣ် ပှၤမုၣ်မဲဖိၣ်ဃဲန့ၣ် ဘၣ်အိၣ်လၢခူချၢလၢဝ့ၢ်ချၢလီၤ တဲအီၤပာ်ဝဲဒၣ်အံၤ, သးတလဲၤအိၣ်ဒီးနၤဘၣ် စီၤပၤဧၢ, သွါဝဲဒုး သးမၤန့ၢ်နၤဝံၤလံသးဟးက့ၤလီၤ, ပှၤစီၤပၤမၤတဘၣ်လၢၤဒ်န့ၣ်, ဖိၣ်ဃဲပယိၤနီၣ်ဖျ့ဟးက့ၤတုၤအိၣ်လၢအဟံၣ်, ဟးက့ၤတုၤအိၣ်လၢအဟံၣ်ဘျီဒုး ပှၤတၢ်တနံၤန့ၣ်အိၣ်ဒီးအကျိတဆိဒီးသူၣ်ဆူၣ်သးဂဲၤနၤ, ပှၤလဲၤလီၤလၢၢ်တကိးအိၣ်နၤထံၣ်န့ၣ်ဒုး ပှၤတ့တမျၢ်ဒုးကယါအီၤ တဲဝဲဒၣ်လွံၢ်ဂၤယဲၢ်ဂၤန့ၣ် တၢ်ဒ့ၣ်စၢၤအိၣ်ညီယံၤ အလဲၤတၢ်န့ၣ်အိၣ်ဒီးတၢ်ဒ့ၣ်စၢၤတက့ၢ်နၤတဲ လဲၤလီၤဝဲဒၣ်လၢန့ၣ်ဒုး ပှၤတထံၣ်န့ၣ်တကိးဟံၣ်လဲၤတဲဒၣ်ဝံၤဘျီဒီး လဲၤတဲဒၣ်ဝဲဝံၤလံ, ထံၣ်န့ၣ်ဒုးတဲဒၣ်ဝံၤဘျီဒီး ဟးက့ၤဘျံးခိၣ်တမျၢ်ခိၣ်ခိၣ်လၢကျဲန့ၣ် ဃဲဃဲဃဲလီၤ ပှၤတထံၣ်ဒုးကမၤသံဝံၤ ပှၤဝဲဒုးမၤသံဘၣ်ဒုး ပှၤတမျၢ်အီၣ်က့ၤတၢ်ဒုး အတဘၢအကွဲးတအိၣ်လၢၤဘၣ်ဒုး ပှၤဝဲဒုး လဲၤန့ၢ်ပှၤမၢလီၤနတချုးထံၣ်ကျီသံနၤလၢာ်ဒီး ပှၤတထံၣ်န့ၣ် တမျၢ်အိၣ်ခိးခိၣ်လွံၢ်ဂၤန့ၣ် ဖးဒိၣ်တီတီနၤ အဝဲအီၣ်ဃဲၤကျိညိဖးထီပယိၤနီၣ်ဖျ့မ့ၢ်လီၤ ပှၤမ့ၢ်တထံၣ်န့ၣ်ဒုး အိၣ်ခိးဝဲခိၣ်ဃဲဃဲနီၤဒီး ဟးက့ၤပူၤဝဲတလးအီကိးကျါန့ၣ်ဒုး ပှၤယါလၢအချၢတဲာ်ဆူန့ၣ်ဒီး ဘီကၣ်န့ၣ် အတၢ်အံၤတထံၣ်ဃီန့ၣ်ဒီး အလီၤကျါမဲာ်ပူၤဒီးကျိခိၣ် ကျိအဝံဘျံးဃာ်ဝဲဒီး ပှၤမ့ၢ်တထံၣ်န့ၣ်မးနၤ လီၤကျါမဲာ်ဂဲၤဆၢထၢၣ်ဒုး ယါလံဒ်န့ၣ် ဒီးတလးအီဖိကျါန့ၣ်ဒုး ကျီမးကျီ ကျီကျီတလးအီနဲစုဒုးခီၣ်ဒ့ ခီၣ်ဒ့တတဲာ်ဘၣ် နဲစုနၢခီၣ်နၢတတဲာ်ဝဲဖျါဖျါ တပျုာ် တပျုာ်တပျုာ်ပျုာ်ဝဲတကဲလၢာ်ယဲဒီး ဝဲစံၣ်ဃီၤလၢသ့ၣ်ချၢ လၢစံၣ်ဃီၤသ့ၣ်ချၢန့ၣ်ဒုး တၢ်ဟဲလူၤန့ၣ် ဝဲယါဒီးဘီကၣ်န့ၣ် လီၤကျါမဲာ်ပူၤတနၢဘၣ်နၤ ပှၤတထံၣ်န့ၣ်ဒုး ယါလီၤဝဲသးန့ၣ် တပျုာ် တပျုာ် တပျုာ်ပျုာ် တမျၢ်လၢအဝဲသၢဂၤဃီမၤသးဘ့ၣ်တအဲၣ်ကျၢၤဘၣ် အဝဲဖှဲးန့ၢ်အချၢဃံတက့ၢ် စံၣ်တတဲနၤဒ်န့ၣ်ပှၤ လၢအဝဲတဂၤဒုးကျၢၤဝဲဖှဲးနုာ်သၢဂၤနၤဒ်န့ၣ် အိၣ်ဝဲတဂၤဒုး နၤဘီကၣ်လီၤကျိ ယၤဘီကၣ်ကျိန့ၣ် ပာ်အုးသးနၢပှၢ်န့ၣ် ပှၤ ဖိၣ်ဃဲ ပယိၤနီၣ်ဖျ့ဖျိးထုးကျါ ပှၤတနုာ်ဘၣ် ကွၢ်လီၤကုၢ်လီၤဆ့ကအါကနၤ ယအဝဲလၤကဒါဒီးတမျၢ်န့ၣ် အတၢ်အုးလီၤ တမျၢ်တဂၤဒီး အပူၤလီၤထီၣ်တၢ်ဝဲယဲန့ၣ် မ့ၢ်အဝဲပၢ်ဒုးစံၣ်တၢ်ဟုၣ်အီၤလၢာ်လံသ့ၣ်န့ၣ် ဝါ တထံၣ်န့ၣ်ဒုး ကူၣ်လီၤထီၣ်တၢ်ဆူမဲာ်နသံ အဝဲလဲၤရီၤခးတံၢ်လီၤဒီးတထံၣ်ဒီးအပှၤ အိၣ်ဒီးဂဲၤဒီးအ့ရှ့နၤ ပှၤမ့ၢ်ခံဂၤန့ၣ်မး တပျုာ်ကျီ တပျုာ်ကျီ တပျုာ်ကျီဒီး ပှၢ် တထံၣ်န့ၣ် တမျၢ်န့ၣ် လီၤဘှံးယဲ အဝဲနာ်က့လီၤဘှံးယဲနၤတထံၣ် လီၤဘှံးလံ တထံၣ်န့ၣ်ဒုး ကယါလိာ်သးလီၤဘှံးန့ၣ် နတရၣ်ဒီးတမျၢ်ကဟဲတဲာ်န့ၣ် တမျၢ်ဟီပှၤ ခီၣ်မုၢ်ခိၣ်ထိးဝဲတ ကၠီဝဲဒုးဒီး တဆဲးဘၣ်ဝဲဒီး ခီၣ်မုၢ်ခိၣ်ထိးတၢ် ပှၤခးဒီးဘိးကါဒ်တၢ်လီၤတိၢ်ကဲညီလၢခီၣ်မုၢ်ခိၣ်ထိး ခီၣ်မုၢ်တဘိ တဘှံးပြးဖျိးဝံၤလီၤ တမျၢ်ဟးတသ့လၢၤဘၣ်န့ၣ် ဝဲပၢ်ဒုးက့ၤစံၣ်တိၤရံ မ့ၢ်ဟးတသ့အီၤန့ၣ် ဝဲသးခုနၤ တထံၣ် ထီမးထီ ဝဲန့ၣ် တီဒီးတီတုၤအါယၤတီဒီးတသံ မၤတဘၣ်နီတလိၣ်နၤ ပှၤယဘျီနတရၣ်လဲၤကျီဝဲဒၣ်ဝဲကျ့ၣ်တဘိနၤ တထံၣ်န့ၣ်ဒုး ပှၤဝဲဒုး ပှၤန့ၣ်နၤခိၣ်နူာ်အိၣ်ယ့ၣ်, ဖိၣ်ဃဲပယိၤနီၣ်ဖျ့န့ၣ် အဝဲလဲၤဆဲးဂီၤမး, ကၢဃာ်တံၢ်ဝဲလၢအဆဲးဂီၤထီၣ်ဝဲခံပူၤန့ၣ် တုၤလၢကိးဘျီန့ၣ်, ပာ်လီၤဝဲလၢကျဲတၢ်န့ၣ် တၢ်ထီၣ်ဝဲသ့ၣ်တၢ်န့ၣ်ပာ်န့ၣ်ပာ်ဘျီဒုး, အဝဲဘျံးခိၣ်ဟးက့ၤလီၤန့ၣ်, မ့ၢ်တမျၢ်တဂၤဒုးသံ အဝဲပၢ်ဒုးက့ၤတုၤလၢန့ၣ်ဒုး ဘၣ်ဒိဘၣ်ထံး, တထံၣ်န့ၣ်ဒုး ပှၤဒုးလၢလူဝဲ, ပှၤလ့ၣ်လိၤဒီးအံၤ အပြူက့ၤကလး မ့ၢ်မတၤဂၤမၤတၢ်ကါအံၤတဂၤလဲၣ်, ကွၢ်တမျၢ်ပာ်သံဝဲ, လၢကျဲဂီၤဝဲလၢခံပူၤအါ တထံၣ်န့ၣ် ပှၤအါဂၤဒီး ကမ့ၢ်ကၢ်ဖိၣ်ဃဲပယိၤနီၣ်ဖျ့ဒီးဒၣ်န့ၣ် ပှၤဘၣ်လဲၤခူၣ်လီၤတမျၢ်လံ, မ့ၢ်တထံၣ်န့ၣ်ဒုး ပှၤပနူၤ ထီၣ်ဒီဂၤပာ်အံၤလီၤ ပှၤကျီနာ်က့ၤ ပှၤ ဟးက့ၤမံလၢမုၢ်နၤ တၢ်ချံတၢ်ဃဲအီၣ်ညီယံၤနၤ တနုာ်ဘၣ်နာ်က့ၤ, ပၢ တဲဝဲဒၣ်ဖံဧၢ တၢ်ချံတၢ်ဃဲအီၣ်မးယံၤလီၤ တဲဝဲဒၣ်, ပှၤန့ၢ်ဝဲဒီးပှၤကျိတဆိ ဟးက့ၤဝံထီၣ်ဒီးလၢအသီဆိဒီးလံ, ဟးက့ၤတုၤဘျီဒီး ပၢ်တဲပၠးတသံၣ်တအိၣ်ယံၤဘၣ်, အိၣ်ဝဲဒၣ်နိၣ်ဘ့ၣ်ထံဖီပှၢ်လၢ်ထံဒီးဖံချီဒုးအီက့ၤဝဲယါန့ၣ်, ပှၤကစၢ်ဃဲဒီဂၤယဲနၤ တဲဝဲဒၣ် ဖံချီဒုးအီယါဘျီဒုးဝဲအိၣ်ပှၤ, မ့ၢ်တထံၣ်န့ၣ်ဒုး ပန့ၢ်အါထီၣ်ဒီးကျိတဆိလံ, တထံၣ်န့ၣ် တဝီတဖျၢၣ်န့ၣ်အပူၤဒုး မ့မ့ၢ်တမျၢ်ဒုးရှဲတဟဲလၢၤဘၣ်တထံၣ်န့ၣ်ဒုး ပှၤ ဘုၣ်တၢ်ဘီၣ်တၢ်အိၣ်ယံၤနၤ အဝဲလဲၤကွၢ်ဒီးအကျီန့ၣ် မ့ၢ်ပှၤတဲတၢ်တမျၢ်ဟဲကၢ်မတၤတဂၤကျီလဲၣ် တၢ်လၢအါ ပှၤတဲအီၤဖိၣ်ဃဲပယိၤနီၣ်ဖျ့ကျီ, အါတမျၢ်ဒ်ဂ့ၤတၢ်နၤ, တထံၣ်န့ၣ်ဒုး ပှၤတမျၢ်တၢ်ကူၣ်လၢာ်ထီၣ်လံ, တထံၣ်န့ၣ်ဒုး မ့ၢ်ကလဲၤဃုလီၤဘၣ်ဖုလဲၣ် မ့ၢ်တထံၣ်န့ၣ်ဒုး တမျၢ်ဒီးအတၢ်ကူၣ်လၢာ်လံ ကဟဲလီၤဒုးကဘၣ်လဲၤက့ၤပှၤတဝီလၢအဂၤတဖျၢၣ်လီၤ တအီၣ်ဘၣ်လၢဆၣ်လၢၤဘၣ် မ့ၢ်တဝီဒုး ဘၣ်တိလိာ်သးဒီးအဝဲဒၣ် ဖိၣ်ဃဲပယိၤနီၣ်ဖျ့ဒုးမၤတပ့ၢ်ဘၣ် တထံၣ်န့ၣ် တၢ်နံၤန့ၣ်ဒုးဘၣ်ဝဲလၢအဝဲဒၣ် ဖိၣ်ဃဲပယိၤနီၣ်ဖျ့လဲၤကွၢ်ကျီလၢန့ၣ်လီၤ. တမျၢ်န့ၣ်လဲၤတမျၢ်ဝဲတၢ်လၢန့ၣ် ဟးက့ၤကၠီၤပယၤဒီးပှၤဖိပိာ်မုၣ်တဂၤန့ၣ် ဟးက့ၤကိးဝဲလၢကျဲန့ၣ် တိတိနၤ မ့ၢ်တၢ်ဒုးဒီးလဲၣ်န့ၣ် တိတိတိန့ၣ် ကိးပသူကိးပတီၤသီၣ်ဒီးလၢနတဂၤယံၤဘျီ ဝဲလဲၤကွၢ်စူၣ် ဝဲလဲၤကွၢ်စူၣ်ဒီးကွၢ်ဒီးပှၤပိာ်မုၣ်တဂၤဒီးပှၤစၢဃာ်ဝဲလၢဃ့ဃ့န့ၣ် ဘၣ်က့ၤတွံၢ်တွံၢ်မူမူဒုး တမၤဒ်လဲၣ် ယံာ်ဘျီန့ၣ် ဝဲလဲၤဃီၤန့ၣ် ပှၤလၢတမျၢ်န့ၣ်အိၣ်မဒုးဝံၤ အဝဲလဲၤဃီၤဒီး အဝဲတဲဒီးသုမၤပှၤကါအံၤလဲၣ် အါ တမျၢ်တဲအီၤတမ့ၢ်ဘၣ် ပမၤဝဲတၢ်တက့ၤလၢဟံၣ်က့ၤလၢဃီဘၣ်ဒီး တၢ်တက့ၤလၢဟံၣ်က့ၤလၢဃီဒီး သုဘၣ်ကၢကၢမူမူတဘၢဘၢ မ့ၢ်သုကမၤဒ်လီၤ တဲဝဲဒၣ်. အါ ဒ်န့ၣ်တၢ်ပိာ်မုၣ်ဂၤန့ၣ်တဲဝဲန့ၣ် တခွါဧၢ တဲဝဲဒၣ်တမ့ၢ်ဘၣ် တၢ်လဲၤဖီၣ်န့ၢ်ဆူၣ်ဝဲသးလၢန့ၣ် အါ မ့ၢ်တထံၣ်န့ၣ်မးဒ် ဖးလၢ်လၢ်လီၤ တထံၣ်န့ၣ် သုစံးကၢအံၤခီ တၢ်အံၤတမျၢ်အီၤ မ့မ့ၢ်တမျၢ်လံန့ၣ်န့ၣ် အမံၤမ့ၢ်ထီၣ်လၢတမျၢ်န့ၣ်ကဲလံ ယိၤနီၣ်ဖျ့ယါမးယါ တထံၣ်န့ၣ်ဒုး အိၣ်ဒီးကျီနုာ်တနီၤ တနုာ်ဘၣ်တနီၤန့ၣ် ပှၤမ့ၢ်တထံၣ်န့ၣ်ဒုး ယၤဒ်န့ၣ် ဃဲၣ်လီၤပှၤပိာ်မုၣ်စုခီၣ်ပိာ်ချုးန့ၣ် ပၢ မ့ၢ်တဘျံးကျီလၢဝဲသးဝဲဒၣ် သ့ၣ်ဆွဲတိမုၢ်ကျါတထံၣ်န့ၣ် အသီၣ်ဝဲပံၤပူၤပၢ် ပံၤပူၤပၢ် ပံၤပူၤပၢ်ယ့ၤတပျုာ်ပျုာ် တမျၢ်စံၣ်ဖျိးလံတဂၤ စုလၢ်လီၤတဲာ်ဖဲန့ၣ် ဘျီတပျုာ်ပျုာ်ပျုာ် ကျီတပှၢ်တတခီၣ်လိၤဃံန့ၣ် ကလုာ်ဒီးတတံၢ်ဒံးတဂၤ ပှၤတပျုာ်ကျီ တပျုာ်ကျီဒၣ်န့ၣ်ဒုး ခီမ့ၢ်လၢမုၢ်ဂီၤခီန့ၣ်ဒုး တုၤဝဲလၢမုၢ်ဘၣ်န့ၣ် နတထံၣ်န့ၣ်ဒုး တုၤဝဲလၢမုၢ်ဘၣ်လီၤလံ တထံၣ်န့ၣ်ဒုး တမျၢ်န့ၣ်က့ၤစံၣ်လၢသံညီတဘျုးဂၤညီက့ၤနၤ ကျိဘိသ့ၣ်နၤဒုးတဲဘၣ်ဒၣ် နတၢ်အိၣ်တီၢ်ညီတဘျုးခိၣ် ပှၤဒီးတဲဝဲဒၣ်ခွါမုၣ်ဧၢ တဲဝဲဒၣ်ဒီးမ့ၢ်နကလဲၤနက့ၤလဲၣ် အါ တဲဝဲဒၣ်တၢ်အံၤတမျၢ်လၢမနၤလံ တဲဝဲဒၣ် အတၢ်လဲၤထီၣ်လၢပဟံၣ်န့ၣ်ဒီး တၢ်ဖီၣ်စၢထီၣ်ဝဲဒီးသးမ့ၢ်န့ၢ်ပှၤကျိၣ်ပှၤစ့ နကွၢ်ကွၢ်ထၢၣ်ပူၤအံၤ တဲဝဲဒၣ်ကန့ၢ်ဝဲတဘျုးနၤတ့ၢ်တဘၣ်ဒီး ပှၤလၢအစံၣ်ဘၣ်စံၣ်ကၠီၤထၢၣ်မိၢ်တချုးဘၣ် အိၣ်တနီၤအံၤန့ၣ် ပှၤစ့လဲၤလဲၤနၤထၢၣ်ပူၤဒုး ကွၢ်လီၤဝဲဒုး ကျိၣ်ဖိစ့ဖိ ပှၤကျိဘိသ့ၣ်နၤဒုး အိၣ်တီၢ်ညီလွံၢ်ခိၣ်ညီယဲၢ်န့ၣ် တဲဝဲဒၣ်န့ၣ် အဝဲပၢ်ဒုးသံ အဝဲပၢ်ဒုးက့ၤ က့ၤနၤတမျၢ်အိၣ်လွံၢ်ခိၣ်န့ၣ်ဒုး ပှၤ အဝဲခွါမုၣ်ဧၢ တဲဝဲဒၣ်မ့ၢ်နက့ၤလၢနဟံၣ်ဘူးဘၣ် တဲဝဲဒၣ် အါ က့ၤလၢဟံၣ်ဒုး ဘူးဒုးဘူး တဲဝဲဒၣ် က့ၤလၢဟံၣ်ဘူးနာ်က့ ပလဲၤမ့ၢ်ကတိၤဒံးတမျၢ်ဒံး လၢကျဲ လၢကပူၤအံၤဒီးသ့ၣ်ညါယ့ၢ်လဲၣ် ခွါမုၣ်တဲဝဲဒၣ် အါ မ့မ့ၢ်ကန့ၣ်ဟီဒီးကလဲၤဆှၢညီနၤ ဒီးယံာ်ယံာ်ဒီးမုၢ်ကဘၣ်န့ၢ်သးလဲၣ် သးဟဲကွၢ်ကျီ တၢ်မုၢ်ဘၣ်လံ တဲဝဲဒၣ်ခွါမုၣ် တဲဝဲဒၣ် အဝဲလဲၤဆှၢနၤ ဒီးအပှၤစ့တဝံတဲဝဲဒၣ် က့ၤဟ့ၣ်လီၤပှၤစူၤကစၢ်န့ၣ် တဲဝဲဒၣ်, အံၤပှၤတၢ်တဂ့ၤအီၤမးလီၤဝဲဒၣ်. တၢ်မုၣ်ဃီဒီးဘၣ်သကၤသးပာ်စ့လီၤဒီး တဲဝဲဒၣ် တဲဘၣ်လဲၣ် ယံာ်လီၤဝဲလဲၤဆှၢဝဲဒၣ် လဲၤဆှၢဝဲတထံၣ်အီၤန့ၣ် လဲၤဆှၢလဲၤဆှၢတုၤဝဲလၢ အဝဲဒၣ်အဟံၣ်န့ၣ်, တတုၤလၢဟံၣ်ဘၣ် ဖဲဟံၣ်ဃၢၤလီၤ လံာ်ကိၢ်ဟးက့ၤအၢ ခွါမုၣ်က့ၤဘူးလံနၤ, ဒီးကွၢ်လီၤတဝီပူၤဒီးက့ၤဘူးလဲၣ်, က့ၤဝဲန့ၣ်, ကွၢ်က့ၤတုၤဝဲလၢဟံၣ်ဃီဒီးအ့ ဒီးဖိမုၣ်ဒီးနလဲၤထူၣ်ဖျဲးကျဲကၢ်လီၤ ဒီးတကၠိၢ်တမျး, ဟံးဝဲမိၢ်စ့ပၢ်စ့ပသံးထံပှံၢ်နၢ်ဒံးအလၢဒီး ဒီးဟးက့ၤဟ့ၣ်လီၤက့ၤနၤ တဲဝဲဒၣ်, က့ၤလၢကျဲဒီးတိၢ်နီၣ်ဒီးဒီး ပှၤတဂၤဒီး အဘၣ်လၢဟဲကွၢ်ကျီၢ်တဲဝဲဒၣ် ဘၣ်လၢအတၢ်ဟဲကွၢ်ကျီၢ်ဒီး သးက့ၤတိၢ်နီၣ်ဒီးတၢ်လဲၤကွၢ်ကၠူၣ်လီၤ တၢ်တိၢ်ပှၤတဲလၢတမျးပှၤတဂၤဘၣ်ဒီးကဖး ပှၤန့ၣ်ဒီးအပိာ်ရှၢ်ယါလဲၣ် အဃဲၤဃဲၤကိး ဖးထီထီကိး အတၢ်န့ၣ်ဘၣ်ကြီ ဝဲစီၤပၤတဲဝဲဒၣ် ဘၣ်ကြီ ပယူၤနီၣ်ဖျ့တဂၤန့ၣ်အသး ပှၤန့ၣ်ဒုးဘူၣ်တမျးနၤ သ့ၣ်ညါလဲၣ် ပိာ်မုၣ်ဂီၤဒီး မ့မ့ၢ်ကန့ၣ်ဒုး မ့ၢ်ဘူၣ်တမျးယါန့ၣ်ဒုး ဝဲဒၣ်ပှၤ တထံၣ်န့ၣ်ဒုး ပဟ့ၣ်လီၤက့ၤဝဲထံလံၤဖဲစဲးထံဝဲတၢ်နီတမံၤဒီး ဖိမုၣ်ဧၢဒီး တၢ်ပြဲးကူၣ်တိစၢၤနၤတဘၢဘၢ နတဟ့ၣ်လီၤတၢ်န့ၣ် အတမၤတၢ်နီတမံၤ အမၤဝဲလၢတမျးကျိန့ၣ် မၤဝဲတမျးကျိန့ၣ် လွံၢ်ခိၣ်ညါန့ၢ်ဝဲဒၣ်ချံလဲလဲပှဲၤဝးဝး က့ၤကွၢ်က့ၤအကျီၢ်န့ၣ်ဒီး က့ၤလံ က့ၤတုၤ ပှၤတဲတကိးတဲတကိး ဒ်သိးလၢဖုပှၢ်ကၠံနၤ ပှၤဖိမုၣ် ထံၣ်လိာ်သးဒီး ပယူၤနီၣ်ဖျ့လီၤဒုး ပှၤဟဲလံ ဒ်န့ၣ်ဖုပှၢ်ကၠံ ပှၤ တဲဝဲလၢ ကစီၤပၤအိၣ်န့ၣ် ပှၤတဲဝဲဒၣ်ကၢ်စီၤပၤ အဝဲဒၣ်တမ့ၢ်ဘၣ်နၤ တဲဝဲဒၣ်ပှၤလဲၤပြဲးကူၣ်အံၤ ဖိမုၣ်ရၤမ့ၢ်ဟံၣ်အဃီပူၤလဲၣ် ဒီးအမံၤလီၤကလဲၣ် တဲဝဲဒၣ်အတၢ်ဃဲၤဃဲၤဖးထီဒုး ကမ့ၢ်ဘၣ်သးပယူၤနီၣ်ဖျ့န့ၣ်လီၤ စီၤပၤတဲအီၤ အဟံၣ်အိၣ်လၢတၢ်ဃၢန့ၣ် မၢဟဲထီၣ်အိၣ်လၢမးတန့ၢ်ဘၣ် လၢခီပျံၤတၢ်ဒီးဖိဒီးလံၤတမျးဟဲလီၤ ဒီးန့ၣ်ဒီးတမျးန့ၣ် ဝဲတမျးဝဲယၤန့ၣ် ပှၤကလဲၤဟ့ၣ်လီၤကဒါဝဲစ့ယဲ တဲဝဲဒၣ်ဘၣ်ပြဲးကူၣ်န့ၢ်မးဒီး ယဖိမုၣ်ဖိမၢၤတဘၢဘၢန့ၣ် တဲဝဲဒၣ် တမျးဖီၣ်ဝဲသးတၢ်လၢမုၢ်နၤဂီၢ်န့ၣ် ဝဲတိၢ်လၢကျဲန့ၣ် ဝဲပြဲးကူၣ်ဝဲဒၣ်အါ မ့မ့ၢ်ကန့ၣ်ဒုး တလိၣ်ဘၣ် တဲဝဲဒၣ် ပကလဲၤအလၢအိၣ် ဧၢယၤဒီး ဒီးဘျီလဲၤဝဲန့ၣ် ပှၤလဲၤတုၤလီၤဒုး အဝဲဒၣ် ဖိၣ်ဃဲပယူၤနီၣ်ဖျ့လၢ အဝဲဒၣ်သးလါပူၤန့ၣ် ကွ့ဒၣ်ရံ ရံ ကွၢ်ဝဲဒၣ်ဒီး ပှၤဟဲတၢ်စီၤပၤမုၣ် ပှၤ ဖံဧၢ တဲဝဲစီၤပၤဟဲလၢဟံၣ် ခွဲပျီလီၤဟံၣ်ပူၤဃီပူၤ မ့ၢ်မုၢ်နီၢ်နဲနပာ်လီၤပၢၤနီၣ်ဒိ အလိၣ်လၢနၤလီၤ ယလံၤဖိဧၢ ဒီးတၢ်န့ၣ် ဖိသၣ်ခွါအိၣ်လၢဟံၣ်လၢဃီ ခွဲပျီဝဲဟံၣ်ဖးလၢ် ပှၤခွဲပျီဝဲတုၤဒံး ပှၤဟဲထီၣ်တုၤလံန့ၣ် ပှၤတဲနလဲၤ မၤလီၤန့ၣ်တပှဲၤဝံၤလီၤ ပှၤတပှဲၤန့ၣ်တဲပှၤကညီပှဲၤန့ၣ်န့ၣ် သးပၢၢ်တဂၤလဲၣ် ဒီးဘၣ်ပြဲးယၤဒီးခွါမုၣ်တဂၤန့ၣ် တဲဝဲဒၣ်ပဟးက့ၤဒီး တမျးတလိၣ်န့ၣ် ဟးကမူၤဝဲဒီးခွါမုၣ်တဂၤ တဲဝဲဒၣ် မူၤဝဲဝံၤဘျီဒီး ဟးက့ၤတိဝဲဒီးသးလၢကျဲတၢ်ကိးပသူဒီးတိဘျီဒီးနၤ ခွါမုၣ်တဂၤတဲလၢတမျး မ့မ့ၢ်တမျးဒီးသးဝဲလဲၣ် သးယါဝဲ မ့မ့ၢ်ကန့ၣ်ဒီးကန့ၣ်ဒီး တဲဝဲဒၣ်အံၤတမီၤအပၢ်အံၤ ထံၣ်ဧါ ဟဲဟ့ၣ်လီၤနၤ ကျိဖိစ့ဖိက့ယၤ လၢခံလၢလာ်ပြဲးကူၣ်ပြဲးလိာ်သးက့ မ့မ့ၢ်လိၣ်ဘၣ်ကျိဖိစ့ဖိ တဲဝဲဒၣ်ကစၢ်မုၢ်မူမ့ၢ်ဂ့ၤဘျီန့ၣ် ကဲလီၤ တဲဝဲဒၣ်ကွၢ်လၢသုလီၤ ပှၤဖုပှၢ်ကံပာ်လီၤဝဲစ့တဘိၣ်ဖဲန့ၣ် ပှၤဟံးပှ့ၤအီၣ်ပှ့ၤအီဒီးဖံ အီၣ်သုခံဂၤန့ၣ် တဲတကိးတဲတကိးဒၣ်ဘျီဖံဖီအီၣ်ဂုာ်စီၤပၤမ့ၤဒီး အဝဲဝံၤဘျီဒုး စီၤပၤအီၣ်မ့ၤအီထံဘျီဒုးကဲ က့ၤယၤက့ၤကွၢ်က့ၤက့ၤ လၢအဟံၣ်န့ၣ်က့ၤတုၤအံၤပှၤတဲဝဲဒၣ် ပှၤစီၤပၤတၢ်တနံၤညါကဲဒုး လဲၤပြဲးကူၣ်ပှၤ န့ၣ်မၤညီ အဝဲဒၣ် က့ၤဒီတဘိၣ်ညါဖံန့ၣ်အီၣ်ကလၢာ်လီၤ ယံာ်လီၤဒီးဖံဃီဒုးဒီးအမ့ၢ်မး ပှၤမ့ၢ်တထံၣ်န့ၣ်ဒုးပာ်ဃာ်ဝဲစ့န့ၣ် ပာ်ဃာ်ဝဲစ့ဘျီဒီးဖံကွၢ်ဝဲ ဝဲအိၣ်ဒီးကွၢ်ကျီလီၤတ့ၢ်န့ၣ်ဒုးလဲၤကွၢ်ကျီလီၤ တဲလိာ်သးက့ တဲဝဲဒၣ်ပှၤတၢ်တနံၤညါခဲအံၤန့ၣ် တဲဝဲဒၣ် တၢ်မဲာ်ဘ့ၣ်ဟူးတၢ်ဒုး ဖံတၢ်ဟးက့ၤဒီး သ့ၣ်ညါလဲၣ် တဲဝဲဒၣ် ပှၤကီၢ်ကးအ့ၣ်ဂ့ၤသးအိၣ်လိၣ်လိၣ်ယၤသၢ တဲဝဲဒၣ် အၢ သ့ၣ်ညါလဲၣ် ပှၤ တထံၣ်န့ၣ်ဒုး ပှၤကဟဲကူၣ်ဝဲဒၢးလီၤ န့ၣ်ဒုး တထံၣ်ပှၤဟဲကူၣ်ဝဲဒၢးလံ ထံၣ်န့ၣ်မုၢ်နၤတမျးဟဲလံ ဝဲလီၤမံခိးကျီၢ်လၢကျီၢ်ကရၢပူၤ ဝဲလီၤမ့ၢ်ခိးကျီလၢကျီကရၢပူၤလီၤဒီး ဖံဧၢ တဲဝဲဒၣ် မံလၢဒၢးပူၤတဂ့ၤ တဲဝဲဒၣ်. အိၣ် တဲဝဲဒၣ် တၢ်နၤညါမဲာ်ဘ့ၣ်ဟူကူဘ့ၣ်ဟူရၤမး, အဖံလဲၤအိၣ်ဒီးလၢကျီကရၢ ဒီးတ့ကျီကရၢဒ်စၢၤယံၤနီၤ, ပှၤ တမျးဟဲထီၣ်ဟံၣ်ပူၤလံနီၤ, တထံၣ်န့ၣ်ထီၣ်ဟံၣ်ပူၤလီၤ ကျိဖိစ့ဖိဝဲဝံၤ အိၣ်ပၢၤနီၣ်ဒိ ဃးဖဲန့ၣ် တၢ်အူတၢ်ဂၤထံလံၤဖဲကဲဝံၤဝဲလၢာ်ကၠီၣ်ဖဲကလံၤ, လၢပှၤဟ့ၣ်လီၤဘၣ်န့ၣ် အိၣ်ခိးသူဒီးဖံလံၤဂၤလၢကျီကရၢပူၤ, ယထံၣ်ဃီန့ၣ်ဒုး အိၣ်ဝံၤလီၤဒီး ပှၤတမျးဟဲသီၣ်န့ၣ် လဲၤဝဲလဲၣ်နၤ ပယူၤနီၣ်ဖျ့တဂၤ မ့ၢ်လဲၤဝဲလဲၣ် ပှၤပှၤမ့ၢ်တထံၣ်ဒီးပှၤထံၣ်ခိးသူခံဂၤန့ၣ်, နပတမျးတလိၣ်ဒွဲၣ်ထီၣ်ဝဲအဒၢးတထံၣ်န့ၣ် ဒ်တၢ်လီၤကၢ်လဲၤဖဲလီၤ, ယ့ကစၢ်အိၣ်ဒီးတဖံအိၣ်တဒၢးကဲၤထီၣ်လံနၤ တမျးဒွဲၣ်လံ မ့ၢ်တၢ်ထံၣ်န့ၣ်ဒုး အိၣ်ခိးသူဝဲအံၤ အသးကက့ၤလီၤ ပှၤဟးက့ၤအဝဲတမျးဖုလီၤဒီးန့ၣ် တမျးလူၤလီၤဒီးန့ၣ် ဒီးဝဲဆဲးအကျိခးပၠးတထံၣ်န့ၣ် အတမျးဘျံးခိၣ်က့ၤစံၣ်ညီသံညီဖဲန့ၣ်တဂၤ, တလူၤပူနၤ ပှၤတမျးက့ၤစံၣ်သွးဒၢးဒၢးဒုး, လူၤက့ၤဒီးထံတပံၤလၢအူအူအူဝဲလၢာ်ကၠီဖဲကလံၤန့ၣ်, မ့ၢ်တၢ်မၤကလဲၤအိၣ်ဝဲလီၤ တပၢၤအီၤတအိၣ် နီၣ်ဒိအီၤတအိၣ်လၢ အါ တၢ်မၤဒုးကျိးပျုၤပၠးလံနၤ တၢ်မၤတမျးတလိၣ်ဒုးမ့ၢ်အၢရၤလံနၤ တဲဝဲဖံ, အါသ့ၣ်ညါဘၣ်လၢအဒၢးန့ၣ်အိၣ်လိၤဖုလဲၣ်နၤ ဖံတဲအီၤပသ့ၣ်ညါယၤဒီး, တၢ်လၢတမျးလိၣ်ဒီး ပှၤထံၣ်န့ၣ် လၢမုၢ်ဂီၤခီဒုး, ဖိၣ်ဃဲပယိၤနီၣ်ဖျ့ဘၣ်အိၣ်က့ၤလၢ အဝဲဒၣ် သ့ၣ်ကဒုဖးလၢ်န့ၣ် ဒၢးအူအီၣ်လၢတမျးဒွဲၣ် ဒၢးအူအီၣ်လၢာ်လံ တထံၣ်န့ၣ်ဒုး ပှၤဒ်န့ၣ် ပှၤဟူထီၣ်လၢပှၤကၠီၤပၤနၢ်နၤဧၢ ဖံလံၤခံဂၤဒုး မ့ၢ်မၤတၢ်တဘၣ်လၢၤဘၣ် ထံၣ်န့ၣ်ဒုးဟံၣ်ဃီဒုးအူထီၣ်ဝဲလၢာ်ကၠီဖဲကလံၤဒီး, ပှၤကခံကသးဘၣ်မၢလီၤသးတံၤကၠီၤပၤဧၢနၤသ့ၣ်န့ၣ် အဝဲမၢလီၤတံၤကၠီၤပၤလံ ထံၣ်န့ၣ်ဒုး တံၤကၠီၤပၤဒုးဟဲလီၤလၢအအိၣ်လံ နၤထံၣ်န့ၣ် ဒီးယဖိဒိၣ်ဖိၣ်ဃဲ ပယိၤနီၣ်ဖျ့ဧၢ ဒီးနမၤတၢ်တဂၤ ပှၤတမျးဟဲဒွဲၣ်ဟံၣ်ဃီလၢာ်ကၠီဖဲကလံၤမးဒဲးလီၤဧါ ထံၣ်န့ၣ် ဒ်သိးဝဲလၢအတံၤကၠီၤပၤန့ၣ်ဒုး တဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ အံၤဒုးပှၤဟဲဒွဲၣ် ယဖိဒိၣ်ပယိၤနီၣ်ဖျ့ဟံၣ်လၢာ်လံ အံၤဒုးမၤဒ်လဲၣ်နၤထံၣ်န့ၣ်ဒုး ဘၣ်လဲၤတိစၢၤမၤစၢၤနၤ တၢ်ဖိဒိၣ်ပယိၤနီၣ်ဖျ့တဂၤမၢအိၣ်လၢခူပူၤလၢဝ့ၢ်ပူၤအီၤဒီး အတၢ်တအိၣ်ဘၣ် တဲဝဲဒၣ် အတၢ်တအိၣ်ဘၣ်အဃိန့ၣ် တဘျီဒုး ထံၣ်မၤတဘၣ်ဒီး ဘၣ်အိၣ်လၢတၢ်ဃၢၤလီၤ ပှၤပလဲၤဒွဲၣ်ဒီးဝဲဟံၣ်ဃီဝံၤ ထံၣ်န့ၣ်ဒုးတံၤကၠီၤပၤဒီးပျဲၢ်ဒီးဘီၣ်ဒီးဖိဒီးလံၤ ဂၤတမူဒီးတကိးဟဲတ့ထီၣ်န့ၣ် အဒိၣ်နီၢ်မ့ၢ်အလီၢ်နၤ ထံၣ်န့ၣ်ဒုး ပှၤ ဒီးကဲထီၣ်လၢယဒိၣ်ဃီဟဲဒီးဒၣ်ဝဲ တဲဝဲဒၣ် ကကၠိၣ်တမျးဘၣ်အံၤဒုး မ့ၢ်တဘၢဘၢဘၣ်လဲၣ်နၤ ထံၣ်ညါဒုး မ့ၢ်ဘၣ်လူၤကျီသံဒီးပကလူၤ မ့ၢ်ဘၣ်လူၤမၤသံဒီးပကလူၤနၤ ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဖိၣ်ဃဲပယိၤနီၣ်ဖျ့တ့ဟံၣ်တ့ဃီဝံၤဘျီဒုး ကွၢ်က့ၤဝဲဒၣ်ဒီးအကျီၢ်ဒီး အိၣ်တီၢ်ဒံးတဒုဖိခံဒုဖိယဲ အတၢ်ဒုးအါထီၣ်လံယဲနၤ ဝဲလဲၤလူၤခးန့ၢ်ဝဲဒၣ်ပှၤတမျးလူၤဝ့ၢ်လၢညါတဖျၢၣ်န့ၣ် ပှၤဟ့ၣ်လီၤအစ့ကျိၣ်ဖိစ့ဖိက့ၤ နၤတထံၣ်န့ၣ်ဒုး ပှၤဒီဖံလံၤခံဂၤန့ၣ် အီၣ်အီ တဘၣ်တုၤအီၣ်က့ၤဘၣ် နၤဖဲအလဲၤကၢ်ဂုာ်သံ ဖဲအမၤဝဲသ့မၤဝဲဘၣ်န့ၣ် အခံန့ၣ်ဒုး ဖိၣ်ဃဲပယိၤနီၣ်ဖျ့န့ၣ် အိၣ်လီၤခံန့ၣ်ဒုး အိၣ်လီၤဝဲဒၣ်တယံာ်တမီၢ်ဒီး ဒ်သိးလၢတမျးတဒူၣ်န့ၣ် ဟဲလီၤဒီးတုၤဒီးလၢ အဝဲဒၣ်တံၤကၠီၤပၤတၢ်လီၢ်ဒီးလံ နၤ ပှၤတဲ ဖိဒိၣ် ပယိၤနီၣ်ဖျ့ဧၢ, တံၤကၠီၤပၤမၢလီၤနၤ နၤအံၤဒုး, ပှၤတထံၣ်န့ၣ်ဒုး ဝဲလဲၤထီၣ်နၤတထံၣ်န့ၣ်, ပဝဲလဲၤထီၣ်တုၤဝဲလၢ တံၤကၠီၤပၤဟံၣ်ဒီးဘၣ်ဒီးခံကၠီၤနါစ့ဒ်လဲၣ်, တံၤကၠီၤပၤနမၢလီၤယၤဒုး အါ, တံၤကၠီၤပၤတဲအီၤဒုး, ပှၤဖိသၣ်လဲၤကွၢ်ကျီၢ်လဲၤကွၢ်ပနၢ်လူၤ, အိၣ်တံၤခိၣ်နၢ်ပူၤလၢတကျိၤခိၣ်ကျိၤပူၤဒီးတမျးတဒူၣ်ဒီး မူၤဒီးပှၤကျီၢ်ဒီးလံ, မ့ၢ်နကမၤနကအီၣ်ဒ်လဲၣ်အါ, တဲဝဲဒၣ် တၢ်မူၤပှၤကျီၢ်မ့ၢ်ပမၤကဘၣ်ဧါ တဲဝဲဒၣ်, တဲဝဲဒၣ်တၢ်န့ၣ်လၢ အဝဲဒၣ် အကၢ်လီၢ်တၢ်ကျဲန့ၣ် ယသ့ၣ်ညါလဲၣ်, တလဲၤဘၣ်နီခဲ တလဲၤဘၣ်နီခီၣ်ဒီး တံၤကၠီၤပၤတဲအီၤ, ပလဲၤဘၣ်နီတဘျီဧါ အံၤဒုး, တဲဝဲဒၣ်တၢ်ဝဲဒုး နမၤယၤဒုးဘၣ်ဒီးတသ့ဘၣ်, တဲဝဲဒၣ်နဘၣ်လဲၤမၤလၢအဒၢအိၣ်လီၤနၤ လၢအမိၢ်ပှၢ်ကျါန့ၣ် တဲဝဲဒၣ်နဘၣ်လဲၤကျီအါ, တံၤကၠီၤပၤတဲအီၤ ပလဲၤမၤကဘူၣ်ဧါ, ပှၤဝဲဒီးအိၣ်ဒီးကျိဘိသ့ၣ်နၤ အါ နဲနပျဲၢ်အိၣ်ယဲဒီးကျိဘိသ့ၣ်နၤ အါ လဲၤတဘူၣ်ဘၣ် တံၤကၠီၤပၤတဲအီၤ, ထံၣ်န့ၣ်ဟဲထီၣ်အိၣ်ဂ့ၤဒီးပှၤလၢသုနၤ လဲၤအိၣ်မုာ်ဘၣ်ဒီးဒၣ်အံၤဖံန့ၣ်တၢ်, မ့ၢ်လၢအနီၢ်မုၣ်မဲနီၢ်ဖိၣ်ဃဲဒီး, ကဘၣ်အိၣ်လၢခူဃၢၤလၢဝ့ၢ်ဃၢၤလီၤ အံၤဖံတဲဂ့ၤယၤယၤန့ၣ်ဘၣ်အိၣ်, ဝံၤဘၣ်ဒုး တဲဝဲဒၣ်သ့ၣ်ညါလဲၣ်နၤ တံၤစီၤပၤအံၤဒုး ကွၢ်လၢနမ့ၢ်နကလဲၤလူၤဧါ မ့ၢ်တလဲၤလူၤဧါ, သ့ၣ်ညါလဲၣ် ကွၢ်လၢနၤဒီး တံၤစီၤပၤဒီး အဝဲပလဲၤကဘူၣ်ဧါ, ပမျးလၢတၢ်တမ့ၢ်ပှၤဂ့ၤ တၢ်တမ့ၢ်ပှၤဝါဒီး တၢ်မၤဟးမၤသံ တၢ်ဟးအီၣ်ဟုၣ်တၢ်တမျးတၢ်ဒီး, မ့ၢ်လဲၤဘၣ်လဲၤမ့ၢ်အါလီၤဧါ, တဲဝဲဒၣ်ဟ့ၣ်ညါပှၢ်ဒ်သိးလၢဖိၣ်ဃဲန့ၣ်ဒုး, ဖိၣ်ဃဲပယိၤနီၣ်ဖျၢၣ်ဒီးအကျီမိၢ်တဒူၣ်ခံဒူၣ် ဒီးကနူၤတိတိ တိတိဟးပျးဝဲအကျီခံန့ၣ်, အကျီလဲၤအီၣ်ဆၣ်ဝဲန့ၣ်ဒီးလဲၤဝဲန့ၣ်ပှၢ်ဒ်သိးလၢ တမျးသၢဂၤလွံၢ်ဂၤန့ၣ်န့ၣ် တဲလိာ်သးန့ၣ်, ပှၤကျီဟဲသီၣ်တဒူၣ်နၤလၢန့ၣ်ဒုး, ပလဲၤခိးတရိးအခိၣ်ဒံးပှၢ် ဒီးကျိဘိဒီးသ့ၣ်နၤ ပံရှါနၤထံၣ်န့ၣ်ဒုး ပှၢ်ဝဲနၤန့ၣ်ဒီးတမျးကျိခိၣ် ချံဝးဝးယဲနၤ, ဘၣ်ကွၢ်နၤ လဲၤဒီးအကျီပျး ဝဲအကျီခံထူးကွၢ်, ထူးကွၢ် ထူးကွၢ် ထူးကွၢ်ဘျီဒုး လဲၤလဲၤဘူးထီၣ်တမျးအိၣ်ခိးတၢ်ခိၣ်လံ, ယဘျီဒုး တမျးအိၣ်ခိးတၢ်ခိၣ်ဘျီဒုး ပှၤတမျး ဖီၣ်အံၤဃာ်ကျီလၢာ်လံ, နၤတံၢ်တမျးဖီၣ်အံၤဃာ်ကျီဘျီဒုး ပှၤဝဲတဲဒီးလဲၤလၢာ်ဂီၤဒံး, ဒီးတဲဝဲဒၣ်ဒိၣ်ခွါဧၢ တဲဝဲဒၣ်ဒီးပကျီအိၣ်ပှဲၤအံၤဒီး ပှၤအီၣ်လၢညါတဘျုးဒုလံဒီး တဟ့ၣ်လီၤဒီးနၤဘၣ် တမျးတဲအီၤနကျီ ယဘျီက့ၤ တမျးမ့ၢ်က့ၤနအါက့ၤဘၣ် တဲဝဲဒၣ် မ့ၢ်တန့ၢ်ကျီဘၣ်ဒုး, အဝဲဒုး ယကျီအိၣ်ပှဲၤအံၤလီၤ နမ့ၢ်ဟံးဒုး ယမၤတဘၣ်ဘၣ်ဝဲဒုး တၢ်တအိၣ်လၢနီတမံၤလၢၤဘၣ်အံၤ, အိၣ်ဒီးယဖံခံဂၤ ယကလဲၤလုၢ်အီၣ်က့ၤယဖံယါလဲၣ် တဲတမျးန့ၣ်, တမျးတဲအီၤ မ့ၢ်နက့ၤဒီးနတက့ၤဒီး ပကမၤဒ်လဲၣ် တမျးလွံၢ်ဂၤနၤ ဒီးတၢ်ပှၤဒီးဝဲလဲၤဂုၤက့ၤအကျီပျံၤနၤ, ဂ့ၤဘျီတမျးဝဲတဂၤသးပှံၤလီၤ ဂုၤအတၢ်ခးပသံဝဲအချၢဃံဒီး အဘိးကၢ်န့ၣ် အတၢ်အုးလၢဒီးအဝဲလီၤကျးမဲာ်ပူၤ လီၤကျးမဲာ်ဘျီဒုး ဝဲဂဲၤဆၢထၢၣ်ဘျီဒုးဒီး အံၤ တမျးလီၤပျံၤလီၤလံ, ဝဲဂဲၤထၢၣ်ဆ့ၣ်နီၤကွၢ်ဒၣ် ဟ့ၣ်လီၤက့ၤကျီနဟ့ၣ်ယၤဒ်ယၤ, ကွၢ်ယံာ်ဘျီဒုး တဟ့ၣ်နၤ ယံာ်ဘျီဝဲကဘိးကၢ်လီၤညီကျိယဲနၤ, ဂ့ၤဝဲယါကဒါတမျးတဂၤ တၢ်အုးကူၣ်လၢအီၣ်ထီၣ်တၢ်ယဲနၤန့ၣ်, နုာ်ညီတဆူခံဆူနၤ တမျးတၢ် အ့ၣ်တမျးကနၣ်ဒၣ်ဒုး, သးနါပှၢ်သွံၣ်လီၤလံမ့ၢ်ဝဲဒၣ်အံၤ ဝံၤအဝဲတဂၤဘိးကၢ်လီၤခးထံၣ်ဒီး တၢ်အုးဝဲလီၤကျးမဲာ်ပူၤနၤ, ယံာ်ဘျီဝဲခးလၢဝဲတဂၤတဂၤ တၢ်တဆဲးဘၣ်ကသံၣ်ကသီယံာ်ဘၣ်ဝဲတဂၤဒုး, အဝဲယါဃီဒီးဝဲတဂၤန့ၣ် တုာ်ပြၢရံကွံာ်တဂၤ, တမျးကနၣ်ဒၣ်ဒုးတလၢယွၤနၤခးယၤခး, ဘၣ်ကွံာ်ဒီးကျီဒီးပနၢ်လၢာ်ကၠီနၤဒုး နပနု မ့ၢ်ပှၤခးပၢၢ်ထံၣ်န့ၣ်ဒုး တရၣ်တပျုာ်ခးလီၤဒီး တမျးလိၣ်စံၣ်, အတၢ်သံတ့ၢ်ဖဲန့ၣ်ခံဂၤ န့ၢ်ဒီးကျိခံဆိဒီးတ့ၢ်န့ၣ်, ပှၤဝံၤဒီးပှၤကျိခံဆိဘျီဒုး ကိးဝဲအနၢ်လၢာ်ကၠီဖဲကလ့တမျး, အတၢ်နာ်က့ၢ် တဲဝဲဒၣ် ပှၤထံၣ်န့ၣ်ဟးက့ၤလၢတဝီဃၢၤန့ၣ် အကတိၤနီၣ်လၢပှၤမုၣ်ပှၢ်ဖုပှၢ်ခံဂၤ, မုၢ်ဂၤဖါတံၢ်မ့ၢ်သုကလဲၤဖဲလဲၣ်နၤ တဲဝဲဒၣ် အါ တဲဝဲဒၣ်, ဖိဒိၣ်ဧၢ ဟဲကျီအီၣ်သ့ၣ်မုၣ်ဧဲနၤ, အၢဒီးတဲဝဲဒၣ် က့ၤတဲဘၣ်သံစီၤပၤဒံး, မ့ၢ်အလဲၤခူၣ်လီၤက့ၤတမျးခံဂၤသၢဂၤန့ၣ် လၢန့ၣ်, ဖုလဲၤဒီးန့ၣ် ဖိဒိၣ်လၢ အဝဲဒၣ် ကျဲန့ၣ်, တၢ်မၤသံဖဲန့ၣ်လီၤ တဲဝဲဒၣ်အံၤ, န့ၣ်ဒုးပှၤလဲၤထီၣ်ကံၣ်လၢစီၤပၤန့ၣ်, ပှၤလဲၤထီၣ်ကံၣ်ဘျီဒီး ပှၤတဲအီၤ အတမ့ၢ်ဘၣ် တဲဝဲဒၣ်သံစီၤပၤဧၢ, အဝဲဒၣ်ဖိဒိၣ် ဖိၣ်ဃဲပယိၤနီၣ်ဖျ့မၢနလဲၤခူၣ်လီၤတမျးဖဲန့ၣ် ဒီးဆူဒိးလဲၤအံၤဒုး ပှၤလဲၤ လဲၤကွၢ်အၢ, ဖိဒိၣ်ပယိၤနီၣ်ဖျ့ကိးဝဲအနူကိးနၢ်လၢဖဲန့ၣ်ဒီး သံစီၤပၤဘၣ်လဲၤခူၣ်လီၤက့ၤလံ, ထံၣ်န့ၣ်ဒီးဖိဒီးလံၤ မ့ၢ်တထံၣ်န့ၣ်ဒုး ဖိဒိၣ်ပယိၤနီၣ်ဖျ့ဟးက့ၤအိၣ်ဝဲဟံၣ်နၤ အိၣ်ဒီးဒုးပှၤ ဒ်န့ၣ်ဒုးဒ်သိးလၢညါတဝ့ၢ် ပှၤတဝီဖျၢၣ်န့ၣ်နၤ လၢညါတကိးလၢဝ့ၢ်လီၤဘၣ်လီၤနၤ ကဟဲဒီးလံ နဟဲဒီးအိၣ်ဒီးပှၤ ဟဲဟးလၢဖိဒိၣ် အဝဲဒၣ် ပယိၤနီၣ်ဖျ့အိၣ်အံၤနၤ ဟဲဂၤလၢဖိဒိၣ်ဖိၣ်ဃဲပယိၤနီၣ်ဖျ့အိၣ်ဟဲတုၤလံ ဟဲဆ့ၣ်နီၤတဲဝဲ ဖိဒိၣ်ဖိၣ်ဃဲဧၢ တဲဝဲဒၣ် ပှၤဂုၤတၢ်ဒုးမ့ၢ်တကၠိၣ်မ့ၢ်တမျးဒုးဟဲဒီးပှၤဒုးဘူးထီၣ် ဘူးထီၣ်နၤတ့ၢ်ဒုး ယဒုးကဟံးဒီးပကျီၢ်ပပနၢ် နဘၣ်လဲၤတဂၢၢ်ဆိခိၣ်အါ တဲဝဲဒၣ် ယလဲၤတဂၢၢ်သ့ဧါ တဲဝဲဒၣ် ပ အိၣ်ဒီးဒီးယကျီၢ်က့ၤ ဒီးတဲဝဲဒၣ် ယကျီၢ်အိၣ်ပှၤတအိၣ်ကွၢ်န့ၢ်ယၤ ယမ့ၢ်လဲၤအါ တဲဝဲဒၣ်တလိၣ်ဘၣ်, နဖံန့ၣ် ပကမၢပှၤဟဲကွၢ်န့ၢ်နၤ, နကဘၣ်လဲၤအိၣ်ဒီးပှၤဖဲန့ၣ်န့ၣ် 3 နံၣ်ဒီး 3 လါ, တဘၣ်ကွၢ်ကျီၢ်ဘၣ် အိၣ်ဒီးအီၣ်လီၤ. ညါလၢကိးကးလၢယဖံမး အဝဲတဲဝဲဒၣ် ယဖံဧၢ တဲဝဲဒၣ် အံၤဒုး ယကဘၣ်လဲၤအိၣ်ဒီးတံၢ်စီၤပၤလၢနံၤတဝ့ၢ်န့ၣ်တဂၤန့ၣ် နီၢ် 3 နံၣ်ဒီး 3 လါ တဲဝဲဒၣ်, ဒီးကမၢဝဲအပျဲၢ်ဟဲအိၣ်ဒီးနၤဖဲအံၤ မ့ၢ်ကသ့ဧါနၤ သ့ၣ်ညါလဲၣ် တဲဝဲဒၣ် ယလံၤဖိဧၢ မ့ၢ်အသ့ဧါ မ့ၢ်တသ့ဧါ ကွၢ်လၢနၤလီၤ တဲဝဲဒၣ်. ဘၣ်ဒီးပတံၢ်စီၤပၤဂၤန့ၣ် ပျဲလီၤဟဲဒၣ်ဒီး အပျဲၢ်လီၤ ကွၢ်န့ၢ်ဝဲအကျီၢ်န့ၣ် ဟဲဒၢးန့ၢ်ဝဲအဖံထံတနီၤနၤ ပှၤ ဒ်သိးလၢ ဖိၣ်ဃဲပယိၤနီၣ်ဖျ့န့ၣ် လဲၤလံ နၤထံၣ်န့ၣ်လဲၤလီၤဒီး ပှၤတ့လီၤန့ၢ်ဒီးတၢ်အါ တဲဝဲဒၣ်သုတ့န့ၢ် ယတၢ်လီၢ်တၢ်ကျဲဒီး ယအိၣ်တမုာ်ဘၣ် ကလဲၤအိၣ်လဲၣ် ပှၤကွၢ်ကွၢ်လၢတၢ်ဃီၤထံးလိၣ် မ့ၢ်ပှၤတ့ ဒီးပှၤတ့အီၤအိၣ်လၢဝ့ၢ်ပူၤခီ ဖိဒိၣ် ဖိၣ်ဃဲပယိၤနီၣ်ဖျ့ဧၢ နအိၣ်လၢတၢ်ဃီၤယါန့ၣ်ဒုးကျိးဘၣ် အါအါဖဲအံၤလီၤန့ၣ် ဝဲတ့ဒီးတဘၣ်ဒီးဝဲလၢတမျၢ်ကျဲဒီး လဲၤတ့ဝဲဖဲတမျၢ်ကျဲန့ၣ် ထံၣ်န့ၣ်ဒုး ဝဲအိၣ်ပှၤပာ်န့ၢ်အီၤ ဝဲဒီးတပၢၤနီၣ်ဒိဒီးတမူဒီးတကိး လဲၤလဲၤမ့ၢ်မုာ်ဘျီဒီးလဲၤ ဝဲအိၣ်ဝဲဒဲနၤအိၣ် ပှၤဒုးပာ်ဒ်သိးလၢတမျၢ်တဒူၣ်န့ၣ် ဟဲလီၤလံ နၤထံၣ်န့ၣ် လီၤဆှၣ်တၢ်လၢပှၤကူပှၤဝ့ၢ်ဃီန့ၣ် တၢ်မ့ၢ်လီၤဟိၣ်မ့ၢ်လီၤပျီမံၤမံၤဒုး အဝဲကယါန့ၣ်ဒုး ပှၤထံၣ်န့ၣ်ဒုး ပှၤလဲၤကၢဃီၤန့ၢ်အီၤဒီး မုၢ်ဟါပှၤဒိးတမျၢ်န့ၣ် ပှၤကဲပာ်ဒီးန့ၢ်အီၤဒီး ပနၢ်တဒုခံဒုဖဲ အဘူးဖဲအဂီၤထံးန့ၣ် ပှၤတၢ်တန့ၣ်တမျၢ် ဆှၣ်တမျၢ်ဟဲထံၣ်ပူၤနၤ တမျၢ်ထံၣ်ဒုးအဝဲဒုးလၢအံၤ တမျၢ်ဒုးက့ၤလူၤကိးန့ၢ်တကိးလံ ဟဲပှၤကညီနွံဂၤန့ၣ် ပှၤ နွံဂၤန့ၣ်ဒုး ပှၤဝဲဒုး တမ့ၢ်လၢ ပယိၤနီၣ်ဖျ့အိၣ်ဘၣ်ဝဲ နဂၤဝဲလဲၤကၢဃာ်ဝဲန့ၣ်လီၤဘျီဒုး ပှၤ မုၢ်ဟါလီၤလံ မီၤသီၣ်ဃိ ဃိဘျီဒုး ပှၤတဲဖိသ့ၣ်လံၤသ့ၣ်ဧၢ လဲၤတဲဘၣ် ဖိဒိၣ်ဖိၣ်ဃဲန့ၣ် တမျၢ်ဒုးဟဲလီၤအူမီသီၣ်ဒုး ဘူးမးနၤလၢဖျၢၣ်ဃိ ဖျၢၣ်ဃိ ပှၤဝဲဒုး ဘၣ်မၤမုာ်နီၤနၤဝဲဒုး ပှၤ မ့ၢ်တထံၣ်န့ၣ်ဒုး တမျၢ်ဟဲဆှၣ်အီၤ တထံၣ်န့ၣ်ဒုး မုာ်လီၤကျီၢ်လံ ထံၣ်န့ၣ်ဟဲတုၤဝဲလၢ အဝဲဒၣ် ဖိဒိၣ်ပယိၤနီၣ်ဖျ့အိၣ်န့ၣ်နၤ လဲၤဃဲၣ်လီၤပှၤကျီၢ်ပျံၤဃဲဃဲ အဝဲအိၣ်လီၤလၢဒဲပူၤန့ၣ် ကွၢ်တၢ်ဝါဝါဒီးပှၤတဂၤဒီးဒ်လဲၣ် ယံာ်ဘျီအဝဲတဲဒီး ကၢ်လီၤနဟဲဃဲၣ်လီၤလၢပကျီၢ်ပျံၤပနၢ်ပျံၤ အိၣ်လၢဒၢးပူၤဒီး နတဘၣ်တဲအီၤနီၤ ဒီးတမျၢ်တဂၤတဲဒၣ်ဝဲခးဒီးကျိဒ်နီၢ်ခၢၣ်ဒၢးကိာ်ပူၤကၠိအံၤ သံ တမျၢ်တဂၤန့ၣ် ပှၤမ့ၢ်ဝဲတပာ်လၢတၢ်ခးအိၣ်ဒၣ်လၢဒဲပူၤန့ၣ် တပျုာ်ခးဖိလီၤ ပှၤဝဲယါတဝါယါနၤကၢလီၤယံာ် ပှၤတၢ်ပှၤကညီနွံဂၤန့ၣ် မူကျီၢ် မူနၢ်တချၢးနၤစံၣ်ဖးထီညီအိၣ်တ့ၢ်ဖဲန့ၣ်ညီခံဂၤ ဝါ ထံၣ်န့ၣ် ကၠီလိာ်ကၠီပၤပျဲၢ် ကလၢာ်ထီၣ်လံ ဒ်န့ၣ်ဒုးလၢသဝီပူၤဒီး ပှၤဂဲၤထၢၣ်တပျံၤကျီတၢ်လၢကျၢကျၢကျီကျီတၢ်တမျၢ် ဝါ ဒ်န့ၣ်ဒုး ပှၤလဲၤထီၣ်အိၣ်ဖှိၣ်လၢပတံၢ်စီၤပၤဟံၣ်နၤ ပှၤတဲအီၤဒီးပှၤအံၤဒုး ပှၤဟဲဒံးယါဆိလၢအဝဲဒၣ် ဖိဒိၣ်ဖိၣ်ဃဲပယိၤနီၣ်ဖျ့ဃီဒ်န့ၣ် လဲၤကွၢ်နၤဒ်န့ၣ် ပှၤလဲၤတထံၣ်ဃီဒ်န့ၣ် ပှၤလဲၤကျီၢ်ဒုး ပှၤဘူးတချုးနီတဒုန့ၣ်ဘၣ် ပှၤဝဲယါပှၢ်ဒ်န့ၣ် ဝဲပှ့ၤဒၣ် ဒ်န့ၣ်ဒုးသံဝဲခံဂၤ ခီဝဲသံခံဂၤလၢ ဒ်န့ၣ်ဒုး ပှၤလဲၤတ့ၢ်ပှၤတဲအဖိဒိၣ်နၤကနၤ အကနၤဝဲလဲၣ် လၢခီနုာ်ဘျုးဆူယဲဒီးဘၣ် တၢ်မ့ၢ်တနုာ်ဘၣ် ထီၣ်ဂီၤထီၣ်ဂၤဝဲယါအံၤ မ့ၢ်တထံၣ်န့ၣ်ဒုး မၤဘၣ်ဘၣ် ထံၣ်န့ၣ်ဒုးဖါပျဲၢ် တဲဝဲဒၣ် ဖါတံၢ်စီၤပၤဧၢ နမၤယါဒုးတဘၣ်ဘၣ် တဲဝဲဒၣ်ဟ့ၣ်လီၤယၤနပျဲၢ်န့ၣ် နီၢ်ဃုဂၤနွံဂၤ ပကလဲၤလူၤလၢတၢ်လီၢ်န့ၣ် မ့ၢ်တထံၣ်န့ၣ်ဒုး ပှၤ ဖိဒိၣ်ဖိၣ်ဃဲ ပယိၤနီၣ်ဖျ့ဒုးကိးထီၣ်ဝဲဒီးတံၢ်စီၤပၤပျဲၢ်န့ၣ် ပှၤကညီအိၣ်ဂၤ 10 10 ဘျဲၣ်နၤ လၢတမျၢ်က့ၤကျဲန့ၣ် အသုဝဲလဲၤပိာ် ပိာ်ပိာ် ပှၢ်တိဖိတိၢ်ဖိလံၣ်ဖိဒီးခးအီၣ်ယ့ၤ, တိတၢ်ဟိတၢ်ဃီဒီးခးအီၣ်ယ့ၤနၤ တဲဒၣ် လဲၤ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  ပှၢ်သ့တနံၤကျၢၤန့ၣ် ဒီးနၤထိၣ်ဒီးနၤလံၣ်ဒီးလဲၤပျါန့ၣ် ပှၢ်တထံၣ်န့ၣ်ဒုးအိၣ်ဒံးလူၤ ကစၢၢ်ဖါသူအဝၢ်န့ၣ် ဝဲလဲၤတနံၤဘၣ်တနံၤ တနံၤဘၣ်တနံၤ ပှၢ်လဲၤလီၤတုၤဝဲလၢကစၢၢ်ဖါသူအဝၢ်လံ ထီၣ်ကစၢၢ်ပာ်ကွၢ်တၢ်န့ၣ် ပှၢ်တမျၢ် အဒၢးအတဝီဒီးတၢ်လီၤကတၢၢ်ဘ့ၣ်ဘူးဒီး ပၢၢ်တမျၢ်တဟံၣ်တမျၢ်ဃီလဲလဲနၤဒ်န့ၣ် ပှၢ်တထံၣ်န့ၣ်ဒုးတဲဝဲလၢအံၤ တထံၣ်န့ၣ်သုဝဲတုၤထီၣ်ကစၢၢ်ခိၣ်ဘျီဒီးဖီအီၣ်ဝဲဒၣ်အမ့ၤဖိထံဖိမံဝဲဖဲန့ၣ်နၤဒ် ဖီဝဲမ့ၤဖိထံဖိမံလၢာ်လံ တထံၣ်န့ၣ်သုဝဲအီၣ်ဝဲန့ၣ် ကွၢ်လီၤပယၤမုၣ်ပီပီနၤတထံၣ်န့ၣ်ဒုး ကွၢ်လီၤဝံၤဘျီဒုး တဲတကိးတဲတကိးတၢ်တဆၢဒုးမံ မံမုၢ်ဆ့ၣ်ထီၣ်ဂီၤလီၤဖီကဒါဒီးမ့ၤထံလီၤအီၣ်ဘျီလီၤကစၢၢ်လီၤတထံၣ်န့ၣ် လီၤမးလီၤ လီၤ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 တုၤဝဲလၢ ကစၢၢ်ခီၣ်ထံးဘူးဒီးတထံၣ်န့ၣ် ဘူးဝဲဒီးတမျၢ်တဝီလံ တထံၣ်န့ၣ်ဒုး တမျၢ်တဝီဃၢၤဘျီအံၤဘျီဒုး ဝဲတဲအိၣ်ခိးသူၣ်ဖဲအံၤအီၤ တမူသ့ၣ်တကိးသ့ၣ် တမူသ့ၣ်တခွါသးကလဲၤ အံၤဘျီဒုး ဝဲလဲၤလီၤလိၣ်ဖျါသးလၢပှၤတဝီပူၤန့ၣ် ပယိၤနီၣ်ဖျ့န့ၣ် လိၣ်ကဲထီၣ်သးလၢ အဲ လိၣ်ကဲထီၣ်လဲၤလဲၤလီၤဘျီဒုး တဲဝဲမုၢ်ဧါဧၢ ဟ့ၣ်လီၤကွၢ်နမ့ၣ်အူခံတခံမး နတဲဝဲဒၣ် အါ မုၢ်ဂၤတၢ်အီၤဒုး ဟ့ၣ်လီၤမ့ၣ်အူခံယါလဲၣ် တဲဝဲဒၣ် ဟ့ၣ်လီၤပှၤမ့ၣ်အူခံပခိၣ်ပနၢ်တအဲၣ်ဒီး ဒီးတအဲၣ်ဒိးဒ်လဲၣ် အါ တၢ်တအဲၣ်ဘၣ် တဲဝဲဒၣ် ဘၣ်လဲၤတဲဘၣ်ဒီးခိၣ်ဒီးနၢ်မ့ၢ်ဟ့ၣ်လီၤဒၣ် အါ ယံာ်ဘျီဒုး ပှၤမုၢ်ပှၢ်ကံအဝၤတဂၤန့ၣ် ဖုလီၤလဲၤတဲဘၣ်လၢတမျၢ်ခိၣ်ဖးဒိၣ်န့ၣ် လဲၤတဲဘၣ်ဝဲလၢတမျၢ်ခိၣ်ဖးဒိၣ်န့ၣ်ဒုး ပှၢ်ထံၣ်န့ၣ်ဒုး အါ တမျၢ်ခိၣ်တဲဒၣ် မ့ၢ်ပှၤဂ့ၤဧါ မ့ၢ်ပှၤဝါ မ့ၢ်ပှၤကလဲၣ် ယံာ်ဘျီဒုး ဝဲလိၣ်ဖျါသးအါဂၤထီၣ်ဘျီဒုး ပှၢ်ထံၣ်န့ၣ်ဒုး တမျၢ်ခိၣ်ဟဲဃီၤလံ ထံၣ်န့ၣ်ဒုး ပှၢ်တဲဝဲဒၣ် တဝီခိၣ်ဒိၣ်ကတၢၢ်နၤလၢ် ဒိၣ်ကတၢၢ်ယၤအံၤလီၤ တမ့ၢ်ဝံၤဒီးပှၤဝံၤလီၤ ပှၢ်ဒီးတဝီခိၣ်ဒိၣ်ကတၢၢ်နၤဒီး နဟးဟံးမးပှၤကျီၢ် နဟံးမးပှၤပနၢ် တဘၢဘၢန့ၣ် ပှၤဘၣ်ပျံၤဘၣ်ဖုးမးနၤဒီး အါ သးဝဲဒၣ်မ့ၢ်လဲၤဒုး ဘၣ်ပျံၤဂ့ၤဘၣ်ဖုးဂ့ၤ သးမၤသံခဲလၢာ်လီၤ. ပှၤမ့ၢ်တဟ့ၣ်လီၤသးတၢ်ဘၣ်န့ၣ် အါ ဒ်န့ၣ်ဒုး ယံာ်ဘျီဒုး ပှၢ် ဒ်န့ၣ်ဒုး ဝဲတဲဘၣ်သးလဲၤဟးမးလၢနဒၢးယလီၤ နတလဲၤလဲၤယၤဒီး ပှၢ် ဒ်န့ၣ် အဝဲလဲၤဝဲလၢ တမျၢ်ခိၣ်ဖးဒိၣ်ဟံၣ်န့ၣ် လွံၢ်ဂၤယဲၢ်ဂၤဂၤက့ၤ လဲၤကွၢ်ဝဲဒၣ်ဝဲ ဝဲကွၢ်ဝဲ တဲဝဲဒၣ် တမျၢ်ခိၣ်ဧၢ တဲဝဲဒၣ် နဟံၣ်ဒုးဘၣ်ဒီးအိၣ်ကမုာ်နၤ ပှၢ်တမျၢ်ခိၣ်တဲအီၤအိၣ်မုာ် ဝဲဒ်န့ၣ်ဒုး တမျၢ်ခိၣ်တဲအီၤ နအိၣ်မ့ၢ်မုာ်ဒုး နဘၣ်ဒိးလီၤနကိာ်နၤ အါ အါ ဒီး ဖဲအိၣ်ယဒၢးနၤဒုးတမုာ် တမုာ်လၢဒိးလီၤကိာ်မ့ၢ်နတပံဘၣ်ဃီ တဲဝဲဒၣ် အါ တမျၢ်ခိၣ်တဲအီၤ သးဝဲဒၣ်အံၤ ပှၤဟဲအိၣ်ဒီးသးတန့ၢ်ဘၣ်နၤ တဲဝဲဒၣ် ပှၢ် ယံာ်ဘျီဒုးန့ၢ်ဘၣ်ဆိဝဲ ဝဲက့ၤလီၤဘျီဒုး ဝဲဃ့ဖီမ့ၤနၤန့ၣ် ဖီမ့ၤဘျီဒုး တမျၢ်ခိၣ်တဲအီၤလၢန့ၣ် တၢ်လီၢ် လဲၤဆီလီၤဒီး အလၢၢ်ဆီခီၣ်န့ၣ်နၤ တထံၣ်န့ၣ်ဒုး ဆီလီၤဝဲဒၣ်တုၤလဲၣ် ဖီဝဲမ့ၤကလၤထီၣ် မံမံတမံမံဒီးကထိသ့ၣ်မ့ၢ်တမျၢ်ခိၣ်ခးလီၤဝဲဖဲ အဖီမ့ၤကျါန့ၣ်ဒုး ပှၢ် တံၢ်တဲတဲကလၢၤပာ်နၤ ပှၤတကိးယါလီၤတထံၣ်ဒုး ပှၤမၤထီၣ်လၢဒၢးပူၤန့ၣ် တဘျံးကျီ တဘျံးကျီ တဘျံးကျီန့ၣ် ပာ်ဖိလံၤဟဲဒီဒူၣ် ပှၤခးဒီဒူၣ် ပှၢ် အမ့ၢ်တထံၣ်န့ၣ်လၢပိာ်မုၣ်ပိာ်မၢၤန့ၣ် စံၣ်မုၢ်ဟးဖျိးကလၢနၤတထံၣ်န့ၣ်ဒုး ပၢ် တထံၣ်န့ၣ်ဒုး ဝဲတပျုာ် တပျုာ် တပျုာ်ဖဲန့ၣ်ဒုး ယါလိာ်သးဒုး ပၢ် သ့ၣ်ညါဘၣ်ဒၢးဒွဲၣ်ဖဲဒၢးဒၢးတနီၤ ပှၢ် မ့ၢ်တမျၢ်ဖိတမျၢ်လံၤဒုး အိၣ်ဂ့ၤသ့အိၣ်ဂ့ၤတဘၣ်လၢၤဘၣ် တထံၣ်န့ၣ်ဒုး ဝဲဒွဲၣ်စီၤပယၤမၢဝဲခးပယၤ ပှၢ် တထံၣ်န့ၣ်ဒုး လၢမုၢ်မဲဖိဃဲဒုး လၢဖိဒံဖိသၣ်ဒုး ခးတဂ့ၤနၤဒီး ပှၤဖိပှၤမါခးလၢကကိးခွါလဲၤလဲၤလီၤ တထံၣ်န့ၣ်ဒုး ယါမးယါ ယါ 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 ပှၢ်တမျၢ်ခိၣ်ယါတန့ၣ် တမျၢ်ခိၣ်ကဲလီၤမၢ်ပူၤနၤဒုး ပှၢ်ယံၤအပျဲၢ်န့ၣ်ဒုး တနၢၤယံၤသံတဂၤဂၤ တဂၤဂၤဝဲတပျုာ်ဖဲခူပူၤဝ့ၢ်ပူၤ ဖဲတမျၢ်တၢ်လီၢ်လီၤ ယံၤသံတဂၤဂၤတဂၤဂၤ အပျဲၢ်တနီၤနီၤဒုး က့ၤ ဖျိးနၤက့ၤ လၢပှၢ်မုၢ်တံၢ်လၢသီဖိန့ၣ်ဒုး ပှၢ် တ မျၢ်စံၣ်လၢာ်လံ တထံၣ်န့ၣ် အိၣ်ဝဲအဖိအလံၤ အဖိအမါန့ၣ် ပှၤတဲဝဲဒၣ်အံၤဒုး မ့ၢ်နကမၤနကအီၣ်ဒ်လဲၣ် နမ့ၢ်နကမၤသံပှၤမ့ၢ်လီၤ တဲဝဲဒၣ်. သးဝဲဒၣ်ဒုးသးနမၤသံတၢ်ဘၣ် တဲဝဲဒၣ်. မ့တမ့ၢ်ပိာ်မုၣ်တမ့ၢ်သးယၤသူဘၣ် ဖိဒံဖိသၣ်တမ့ၢ်သးယၤ သးယၤသူလၢ အပှၤလီၤ တမျၢ်ခိၣ်အမါဟဲလီၤ ဖိဒိၣ်ခွါဧၢ တဲဝဲဒၣ်အံၤဒုး ပဘၣ်လၢပလဲၤဟံးပှၤတၢ်န့ၣ်ဒီး ပကဟ့ၣ်လီၤက့ၤနၤယၤ ဘၣ်ဟ့ၣ်ဝဲယၤ ပှၤမ့ၢ်တထံၣ်န့ၣ်ဒုး ပယိၤနီၣ်ဖျ့ ပှၤတထံၣ်န့ၣ်ဒုး သူၣ်က့သးပှၢ် အိၣ်တ့ၢ်ပှၤသးပှၢ်တဂၤလီၤ. အဝဲဒၣ်ပိာ်မုၣ်ပိာ်မၢၤတလဲၤ မ့ၢ်လၢပိာ်ခွါအဂီၢ်မံဂီၢ်မၤဘၣ် စံၣ်လၢာ်ဝဲမၤသံလၢာ်ဒီး တထံၣ်န့ၣ်ဒုး စံၣ်လၢာ်လံဘျီဒုး ပှၤဝဲအိၣ်လီၤတထံၣ်န့ၣ်ဒုး ဖဲပှၤသဝီပူၤန့ၣ်လီၤ ဟးက့ၤကွၢ်စူၣ်တၢ် ကွၢ်စူၣ်အပျဲၢ်အိၣ်လၢတၢ်ဃၢ အပျဲၢ်ခးက့ၤတံၢ်ကဒါဒီးလံနၤ ပှၤ မ့ၢ်တထံၣ်န့ၣ်ဒုး နမၤသံ ဝဲကိးဖှိၣ်ဝဲတံၤ တံၤ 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 တံၤန့ၣ် သုအလဲၤဟံးပှၤကဆီပှဲၤဒုလဲၣ် တဲဝဲဒၣ်. သ့ၣ်ညါလဲၣ် လဲၤဟံးပှၤကဆီဒုး ပတယာ်ဘၣ်ခဲ မတဂၤလၢအကွၢ်ကဆီလဲၣ် လဲၤမူန့ၣ် ပှၤလဲၤဖီၣ်န့ၢ်ဝဲ လၢတမျၢ်ခိၣ်ဟံးပှၤတၢ်န့ၣ် သ့ၣ်ညါဘၣ်ဘၣ်ဃးလၢထူပူၤစ့ဖိရဲၣ်န့ၣ်ဒုး အိၣ်လၢတမျၢ်ဒၢးပူၤရဲၣ်လၢတၢ်လီၤဂ့ၤတၢ်လီၤဟံးလီၤမံၤန့ၣ်ဒုး ပှၤ ဖိၣ်ဃဲပယိၤနီၣ်ဖျ့ ဟံးမံၤဒီးဃံၣ် ဟံးမံၤဒီးအဃိတီဒီးကဆီတဒုဒုတလၢာ်ဝံၤ ပျုၢ်ဒုးပၢ်လီၤ လၢဝဲဒၣ်ထဲနဲကျိၣ်ထဲနဲစ့ထဲနဲထူထဲနဲလွဲန့ၣ် ပှၤကဆီဒုတဆံ ဟးက့ၤလီၤသ့ၣ်န့ၣ် ဟးက့ၤလီၤအံၤ သုဖိသုဝၤမ့ၢ်ဟဲက့ၤဒုးသးကဟဲဒံးဘျီဒံးတဲဝဲဒၣ်. ပှၤ မ့ၢ်တထံၣ်န့ၣ်ဒုး ဖိၣ်ဃဲပယိၤနီၣ်ဖျ့ဘျံးခိၣ်ဟးက့ၤလံ ဒီးပှၤကညီတဆံ ဟးက့ၤဒိးပၠးကဆီပှၤ တထံၣ်န့ၣ်ဒုး ဟးက့ၤ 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 ဟးက့ၤတုၤဝဲလၢ အဝဲဒၣ် အတံၤစီၤပၤဟံၣ်န့ၣ် ပှၤတထံၣ်န့ၣ်ဒုး တုၤလၢတံၤစီၤပၤဟံၣ်လံနၤ ပှၤ တထံၣ်န့ၣ်ဒုး တမျၢ်ဒုးအိၣ်လၢလီၢ်ခံလၢန့ၣ်အါဒုး ဟးက့ၤကွၢ်တထံၣ်ဒုး ပှၤဟံးဝဲတၢ်လၢာ် တထံၣ်န့ၣ်ဒုး ပှၤ ပှၤဟံးတၢ်လၢာ်လံ နထံၣ်န့ၣ်ဒုး ဟးက့ၤကဆီဒီး ကဆီတအိၣ်လၢၤဘၣ် တမျၢ်ခိၣ်ဂၤန့ၣ်ဒုး အဖိဒူအီၤ အမါဒူအီၤ သုဟးအီၣ်ဟုၣ်ပှၤတၢ် သုဟးတမျၢ်ပှၤတၢ် သုနာ်က့ၤကၢ် သုမၤအၢ ပှၤဖိပှၤမါရဲၣ်န့ၣ်ဒုး လၢအဝၤတသံဘၣ်ရဲၣ်န့ၣ် မူဒူဝဲဖိဒူဝဲဝၤန့ၣ် အအံၤနကလဲၤအီၣ် နကလဲၤအီၣ်ဝဲလီၤ နကျိၣ်တအိၣ်နစ့တအိၣ်လၢ တၢ်သုဟးတမျၢ်အီၣ်ဟုၣ် ပှၤတၢ်ဖိတၢ်လံၤလဲလဲလီၤဒီး မ့ၢ်သုကမၤဂ့ၤအီၤကလဲၣ် သုဒၣ်အံၤ ပှၤအဖိအဝၤရဲၣ်ဒုးတသဲလၢၤဘၣ် တသီၣ်လၢၤဘၣ် အိၣ်ဘှံးအိၣ်ဘှီၤ အဝဲဒၣ်န့ၣ်ထံၣ်န့ၣ်ဒုး အိၣ်ဘှံးအိၣ်ဘှီၤလံ ပှၤထံၣ်န့ၣ်ဒုး ဝဲက့ၤတုၤလံ နထံၣ်န့ၣ်ဒုးက့ၤတုၤဝဲလၢ အဝဲဒၣ် အသရၣ်ဟံၣ်န့ၣ်နၤ တဲဝဲဒၣ် က့ၤတုၤဝဲလၢအဝဲတံၤစီၤပၤဟံၣ်ဘျီဒီး ပှၤ တံၤစီၤပၤဧၢ တဲဝဲဒၣ်အံၤဒုး ယလဲၤဃုန့ၢ်က့ၤနတၢ်ဖိတၢ်လံၤလၢ အဟံးသုတၢ်န့ၣ် တဲဝဲဒၣ် လၢအဟံးဖီၣ်သုတၢ်န့ၣ်ဒုး အံၤသုဟံးက့ၤအီၤ သုကွၢ်က့ၤအီၤ တဂၤတံၤစီၤပၤဒိထီၣ်ဝဲမူ တဂၤကံ မ့မ့ၢ်လၢသုတၢ်မးဟံးနီၤ မ့တမ့ၢ်လၢသုတၢ်ဘၣ်ဟံးတဂ့ၤ တဲဝဲဒၣ် သးလဲၤပှဲၤကဘၣ်နီၤလိာ်သးယ့ တဲဝဲဒၣ် တနီၤဒိထီၣ်ကျိးဘျီဒုးဟဲဝဲဒၣ်န့ၣ် တန့ၣ်ဒိၣ်ဒိၣ်ဆံးဆံးဧၢ တမ့ၢ်ဘၣ်တနီၤတမ့ၢ်ဘၣ် လၢကဆီမး ကဆီဒုးပှၤ တမ့ၢ်နီၢ်ဒုဘၣ် တဲမ့ၢ်နီၢ်ဒုဘၣ်ဒုးသးကဘၣ်ဟံးလီၤ တဲဝဲဒၣ် ကွၢ်လၢနၤ အံၤဘျီဒုးပှၤမ့ၢ်ထံလံၤမ့ၢ်ဖဲဆဲကဆီဒုးပှၤတၢ်မ့ၢ်နီၢ်သၢဒုလီၤ တဲဒၣ် တံၤစီၤပၤကဆီပၣ်သၢဒုယ့ နတဲန့ၣ် ဟ့ၣ်လီၤက့ၤဝဲဘျီဒုး မ့ၢ်ဒူပူၤတဝီမ့ၢ်ထံလံၤဖဲဆဲ အိၣ်ဒံး တဲဝဲဒၣ် ကဘၣ်လဲၤဟံးဒံးကျီၢ်ဟံးဒံးပနၢ်အံၤ တဲဝဲဒၣ် သးလဲၤလၢန့ၣ်န့ၣ်န့ၣ် တဲဝဲဒၣ် သးလဲၤလၢအဝဲဒၣ်တမျၢ်ခိၣ်ဟံၣ်န့ၣ်ဒုး ပှၤ တဲဝဲဒၣ် မ့ၢ်သးကွၢ်ဖိမုၣ်ဒုးမ့ၢ်အတၢ်ဂ့ၤတၢ်ဒုး တဲဝဲဒၣ် ပှၤကနဘၣ်လဲၤဟံးန့ၣ်လီၤ တဲဝဲဒၣ် ဘၣ်လဲၤဝဲယၤ ဘၣ်လဲၤဟံးက့ၤကျီၢ် ဘၣ်လဲၤဟံးပနၢ် ပှၤ တထံၣ်န့ၣ်ဒုး အဝဲက့ၤဘျီဒုး ဒီးကသ့ၣ်ဒီးကဆီဘျီဒုး ပာ်ဝဲလၢ အဒၢးခီၣ်ထံးန့ၣ် တဲဝဲဒၣ် သ့ၣ်လီၤ တံၤစီၤပၤဝဲတဂၤ တၢ်ဟ့ၣ်လီၤပျဲနီၣ်လွံၢ်ဂၤယဲၢ်ဂၤ ဝဲတဂၤလွံၢ်ဂၤယဲၢ်ဂၤယဲၢ်နၤ တဲဘၣ်ဒၣ်န့ၣ် ပှၤ တအိၣ်လၢသဝီဘၣ်, အိၣ်လၢတၢ်ဃၢလီၤ အဝဲန့ၣ်, ပှၤ အိၣ်ဒီးဃုသီနွံသီလဲၤဒီးလံ, နကွဲထီၣ်သးဒီး ပှၤလဲၤမူက့ၤကျီလီၤ တဲဝဲဒၣ် ပှၤတထံၣ်န့ၣ်ဒ်မ့ၢ်ဒီး လဲၤလီၤလဲၤ လဲၤလဲၤတုၤလီၤလံဘျီဒုး ပှၢ်လဲၤလီၤတုၤလၢတမျၢ်ဟံၣ်ကိးထံဒုးလီၤလံ ပှၢ်ပှၤတဲအီၤဒုး တမျၢ်ပယိၤနီၣ်ဖျ့ဟဲဒီးလံ, ဖိသ့ၣ်ဝၤသ့ၣ်အီၤ ကၠီၤပၤသ့ၣ် ပှၢ်ပဲတပဲဧၢ, နၤထံၣ်ယၤထံၣ်နၤ ယလဲၤတုၤဒီးလၢ အၢန့ၣ်နၤထံၣ်န့ၣ်ဒုး ပှၢ် လဲၤတုၤဝဲလၢတမျၢ်ကိၣ်ဟံၣ်န့ၣ်ထံၣ်န့ၣ်ဒုး ပှၢ်လဲၤတုၤဘျီဒုး ဒီးခ့ဒီးပှၤဒီးတမူတကိးဖီတ့ၢ်အီၤ ဖဲန့ၣ်တမျၢ်ခိၣ်ဖိမုၣ်ကွၢ်လီၤဒီးဝဲယၤန့ၣ် ပှၢ်အံၤန့ၣ်ဒုး တၢ်ကွၢ်လီၤဘျီလံ အံၤဒုးတဲဝဲဒၣ်လၢသုလဲၤဟံးပှၤကျီၢ် သုလဲၤဟံးပနၢ်ဘၣ်န့ၣ်ဒုး သုကဘၣ်ဟ့ၣ်လီၤက့ၤသးခဲလၢာ်လီၤအံၤဒုး ပှၢ်တထံၣ်န့ၣ်ဒုး ပတဂၤဆံမူပိာ်က့ၤအါက့ၤပူၤ ပှၢ်က့ၤယဘျီဖီၣ်န့ၢ်ဝဲဒီးတမျၢ်ခိၣ် အဖိမုၣ်တဂၤန့ၣ် ပှၢ်တထံၣ်အံၤဒုး သုလီၤကီယၤ တဲဝဲဒၣ်ဒုး အါ ပှၤတဲအီၤဒီးပှၤဖိဒီးပှၤလီၤကီဒီး အၢ ပှၤသုဖိန့ၣ် သုလီၤကီန့ၣ် အဝဲဒၣ်ပှၤလုၢ်ဖိမုၣ်န့ၣ် ပှၤသးလီဖိမုၣ် ပှၤလုၢ်ဖိခွါန့ၣ် သးလီဖိခွါ တဲဝဲဒၣ် ပှၤကျီၢ်ပှၤပနၢ်ပှၤကစၢ်ပကသးလီဝဲက့ၤ တထံၣ်န့ၣ်ဒုး ပှၢ် ဘျံးခိၣ်မူဒီးဝဲဒၣ်ပှၤကျီၢ်ပှၤပနၢ်ဒီဒူၣ်ဒီထၢန့ၣ် တၢ်က့ၤလံ ကၠီၤထီၣ်ဝဲဒၣ်ဒီး ပှၤဖိမုၣ်ဘျီဟးက့ၤလီၤနၤဒ်န့ၣ် ဟးက့ၤလၢကျဲအတၢ်ဟီၣ်သံယၢၤသံ ဟီၣ်တဂ့ၤ တဲဝဲဒၣ် နမ့ၢ်ဟီၣ်ဒုး ယမၤသံကွံာ်နၤဖဲအံၤလီၤ တဲဝဲဒၣ်တမျၢ်ခိၣ်ဖိမုၣ်န့ၣ် ပှၢ်အဝဲတဂၤအီၤဒုး ပျံၤတၢ်ဖုးတၢ်က့ၤ မ့ၢ်ဘၣ်မၤဒ်လဲၣ် တၢ်တထံၣ်န့ၣ်ဒုး ပှၢ် ယဲဒၣ်အံၤတမၤသံတၢ်ဘၣ် ပှၢ် တဲဝဲဒၣ်က့ၤမူယၤလံ တထံၣ်န့ၣ်ဒုး ပယိၤနီၣ်ဖျ့က့ၤမူလံ တမျၢ်ခိၣ်ဖိမုၣ် ပှၢ် က့ၤဟးက့ၤဟးက့ၤဟးက့ၤတုၤဝဲလၢထံကၠီၤပၤဟံၣ်ပူၤန့ၣ် ထံကၠီၤပၤတဲဝဲဒၣ် ဖုလဲၤနၤအံၤဒုး မ့ၢ်သုကျီဝဲလဲၣ် ပှၢ်တဂၤကံဟံးက့ၤအကျီၢ် ခံဂၤကံဟံးက့ၤအကျီၢ်နၤ အုးလၢပၢ်လၢတမ့ၢ်ဘၣ် ဘၣ်က့ၤပျးလၢဒိၣ်ဖုပှၢ်ကၠီၤပၤဝဲတဂၤန့ၣ် ပှၢ်က့ၤပျးလီၤန့ၣ် ပှၢ် အၢ မ်အံၤမ်န့ၣ် န့ၣ်န့ၣ်က့ၤတပူၤပြၢမးန့ၣ် ကျီၢ်အံၤယကျီၢ်လဲၤလဲၤလီၤ ယဖိယလံၤကျီၢ်ပှၢ်ဝဲဟ့ၣ်လီၤဝဲလၢ နၤတထံၣ်န့ၣ် အိၣ်ဒီးတဒုခံဒုဒံးဘၣ်ဒီး တဲပျးန့ၣ် ဟ့ၣ်လီၤက့ၤဝဲလၢာ်လံ တထံၣ်န့ၣ်ဒုး ပှၢ်က့ၤလီၤ ဒီးနန့ၢ်မးဒီး ဖိမုၣ်အါတဂၤလံ တဲ ထံကၠီၤပၤ တဘၣ်ကိၢ်ဘၣ်ဂီၤတဂ့ၤ ပှၢ်ဒီးထံကၠီၤပၤတဲအီၤတၢ်မၤဒီး မၤလၢအဂုၤအဂၤသု နလဲၤမၤလိာ်လၢတမျၢ်ခိၣ်ဖိမုၣ်ဒုး တၢ်မ့ၢ်ဟဲမၤသံနၤဒုး မၤပ့ၢ်ဝဲလဲၣ်အါ တဲဝဲဒၣ်တလိၣ်ဘၣ်တဲဝဲဒၣ် မ့ၢ်တထံၣ်န့ၣ်ဒုး တၢ်တလိၣ်ဘၣ် ဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်ဒုးဝဲအိၣ်နၤထံၣ်န့ၣ်ဒုး ပှၢ်က့ၤပာ်ဝဲလၢအဖံဝဲဖံ ကိးဒၣ်ဧၢ အါ အံၤဒုးန့ၢ်န့ၢ်လံၤမုၣ်လံနၤထံၣ်န့ၣ်တဲဝဲဒၣ် ဝါ နီၣ်ဖျ့ကတဲအီၤန့ၢ်လံ ထံၣ်န့ၣ်ဒုး ပှၢ် မ့ၢ်တထံၣ်ဒုး ဖးပျဲၢ်အိၣ်လီၤနၤထံၣ်န့ၣ်ဒုး ဖးပျဲၢ်အိၣ်လီၤ မၢဝဲတၢ်ဖီမံၤ ဝဲတဂၤကီဒီး ပှၢ် မ့ၢ်တထံၣ်န့ၣ်ဒုး န့ၢ်တမျၢ်ခိၣ်ဖိမုၣ်လံ နၤထံၣ်န့ၣ်ဒုး ပှၢ်ဝဲမၢဖီမံၤ မ့ၢ်မၢဖီထံသ့ၣ်ညါဘၣ် တဲလီၤယၤလၢအံၤ သးဖံအတၢ်သးပှၢ်လံ နကဘၣ်ဖီမ့ၤ နကဘၣ်ဖီထံ နကဘၣ်ဝံထံ နကဘၣ်ဝံနိ ဝဲတဂၤတၢ်ပျံၤတၢ်တဘၣ် မၤဝဲကိးမံၤ ထံၣ်န့ၣ်ဒုး တမျၢ်ခိၣ်ဖိမုၣ် မၤကိးမံၤ ထံၣ်န့ၣ် ဟးက့ၤတုၤဟးက့ၤဘ့ၣ်လီၤဆ့ကၤ ဆှု ဆှုအီၤနၤ ဝဲကမၢလၢမၢဆဲးအဲၣ်နၤ ပှၢ်မၢမၢဒၣ်န့ၣ် အဝဲဆိကမိၣ်အသးနၤ ပှၢ်ပယိၤနီၣ်ဖျ့န့ၣ် တၢ်သးမၢဒၣ်ဒုးတဘၣ် ဝဲဆိ ပှၢ်တဲက့ၤဝဲ မုာ်မး နၤတဲဝဲဒၣ်ခွါမုၣ် တဲဝဲဒၣ် သးမၢဘၣ်နၤဝံသးစူၤနၤ သးထီၣ်ဘၣ်သးယ့ၢ်တဂ့ၤ တဲဝဲဒၣ်အံၤဒုး သးတၢ်သးမၢနၤဒီး မၤတဘၣ်ဘၣ် အိၣ်ဒီးသးဖံကွၢ်ယါလီၤ နတဘၣ်တုၤအီၣ် နတဘၣ်တုၤအီၣ်ယ့ၢ်ဘၣ် ဒ်ပမျၢ်ခိၣ်ဖိမုၣ်မ့ၢ်ကွၢ်ဆူၣ်ကွၢ်ကတဲာ်ကွၢ်ကတီၤန့ၢ်ဝဲဒၣ် အဖံနံၣ်အဖံဆ့ ပိာ်ခွါပဲာ်အဘီၣ်ဒၣ်ဘျီဒုး မၤတဘၣ်လၢၤဘၣ်ဒုး လၢအပျဲၢ်အဘီၣ်ဃီဒုးဝဲ ကၢ်ဆူၣ်ကၢ်ဆ့လီၤ အဝဲသၢဂၤန့ၣ်လီၤ ပှၢ် တမျၢ်ခိၣ်ဖိမုၣ်ပှၢ်တဲဝဲဒၣ် အတမ့ၢ်ဘၣ် တဲဝဲဒၣ်ခွါပယိၤနီၣ်ဖျ့ဧၢ တဲဝဲဒၣ် သးမိၣ်သးက့ၤမးလၢ သးတဝီလဲၣ် အါက့ၤတန့ၢ်ဒံးဘၣ် တဲဝဲဒၣ် နီၢ်တနံၣ်ခံနံၣ်မး တၢ်နဲအိၣ်ဒၣ်သီ သၢနံၣ်န့ၣ် သးကပျၢ်က့ၤနၤလီၤ ဒ်န့ၣ် မ့ၢ်ကန့ၣ်ကန့ၣ် ပှၢ် တမျၢ်ခိၣ်အဖိမုၣ်န့ၣ် ဖံးတၢ်မၤတၢ်ဂ့ၤမးန့ၣ် ပှၢ်ဒီးအီၤဒီးတဘၣ်ကိၢ်အံၤဘၣ် ကသ့ၣ်အိၣ်ကဆီအိၣ်နၤဒ်န့ၣ်ဒုး ပှၢ် အိၣ်ဖဲန့ၣ်ဒုး ဝဲတၢ်အိၣ်တၢ်ယၢၤထီၣ်ယဲနၤ ပှၢ် မၤတဘၣ်ဘၣ် ဒ်န့ၣ်ဒုး ပှၤအိၣ်ဖဲန့ၣ်ဒုး တဘၣ်ကိၢ်ဘၣ်ဂီၤဘၣ်, တမျးကိၢ်ပိာ်မုၣ်န့ၣ် အိၣ်ဒီးအီၣ်မံ လဲၤအီၤတလဲၤနီတဘျီဘၣ် ထးတအဲၣ်, အိၣ်ဟံၣ်, ဟံၣ်လီၤကွဲဟံၣ်ဖးလါန့ၣ် ဒီးတမူဒီးတကိး, ဆ့ၣ်နီၤတဲတၢ်ပြးပြးပြးန့ၣ် တနံၣ်ဝံၤတနံၣ်, တနံၣ်ဝံၤတနံၣ်လီၤ ယံာ်ဘျီဒုး ပှၤဝဲဖိၣ်ဃဲ ပယိၤနီၣ်ဖျၢၣ်အဒိၣ်ပိာ်ခွါဟးယဲၢ်, ပှၤတမျးခိၣ်ဖိမုၣ်ကွၢ်ဂ့ၤထီၣ်ဒီး ဃဲဃဲဒီးနၤန့ၣ်, တၢ်ဒုး န့ၣ်ဒုး ဝဲကွၢ်ဂ့ၤဒ်ပှၤ တထံၣ်နမၤတဘၣ်ဘၣ်ဒ်န့ၣ်ဒုး, အိၣ်ဝဲဒၣ်နံၣ်အဘျီတဘၣ်ဒီး အမဲာ်ကဘၣ်လိာ်သးအံၤ တုၤပယိၤနီၣ်ဖျၢၣ်ဒုးတၢ် အတၢ်တမၤဘၣ် ဆိဝဲ တဲတကိးနာ်က့ၤတၢ်ကၠါကၠါန့ၣ်ဂ့ၤ ပိၢ်မ့ၢ်တထံၣ်န့ၣ်ဒုး သီပှဲၤထီၣ်နံၣ်ပှဲၤထီၣ်လံ, နထံၣ်န့ၣ် အသီပှဲၤနံၣ်ပှဲၤဘျီဒုး တဲဝဲဒၣ်ခွါမုၣ်ဧၢ, တဲဝဲဒၣ်နမ့ၢ်က့ၤလၢနဟံၣ်ဒုး နက့ၤသ့, နထံၣ်န့ၣ်ဒုး အဂ့ၤဘျီဒုး ပှၤထံၣ်န့ၣ်ဒုး လဲၤဆှၢက့ၤသး, နတဲဝဲဒၣ်နံၣ်ပှဲၤထီၣ်လံ, ယံာ်ဘျီဒုး အဖံဂီၤဒုး ယလံၤဖိဧၢ, လဲၤဆှၢက့ၤယလံၤမုၣ်တဂၤအံၤ, တဲဝဲဒၣ်နတလဲၤသၢက့ၤဘၣ် က့ၤဝဲတဘၣ်ဘၣ်. ပှၤထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဘျီဒုး ကလဲၤသၢက့ၤဝဲလီၤ, ထံၣ်န့ၣ်ဒုး ဂီၤကၢ်ထီၣ်ဝဲဒၣ် အကဆီန့ၣ် ဒီးတပျဲၢ်ဒီးအဘီၣ်သၢတဂၤလၢအဟံးလဲၤလီၤ. လဲၤလၢမဲာ်ညါန့ၣ် ဝဲဒိးဝဲဒၣ်ကဆီတဒုဒီးတမျးခိၣ်ဖိမုၣ် လၢအကဆီဂီၤကၢ်ဝဲန့ၣ် တဲသကိးဝဲဒၣ်ပြဲးပြဲးပြဲးနၤ, မ့ၢ်တထံၣ်န့ၣ်ဒုး တဲသကိးဒၣ်ဝံၤလံ, ထံၣ်န့ၣ်ဒုး လဲၤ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 တုၤဝဲလၢ တမျးခိၣ်ဟံၣ်ထီၣ်ကစၢၢ်ပာ်လဲၤလီၤလံ, တုၤလီၤလံ. တုၤလီၤဘျီဒုး တဲဝဲဒၣ်အံၤဒုး ခွါမုၣ်ဧၢ ဟဲဆှၢက့ၤနၤတုၤလံ, ပှၤတၢ်ပှၤထံၣ် ပယိၤနီၣ်ဖျ့ဟဲဒီးလံ, မ့ၢ်တမျးကဒူၣ်န့ၣ် ကံမးကံ ကံမးကံနၤဧၢ, ထံၣ်န့ၣ်ဒုး ပှၤတၢ်အံၤ ပှၤဟဲဆှၢက့ၤဖိမုၣ်လံ, ယွၤသုဝဲဘျံးခိၣ်ကဲ ကဒါဟးက့ၤမံလၢ ကစၢၢ်ဒီခိၣ်နၤ ဟးက့ၤမံဒီးကသ့ၣ်ဒီးကဆီဖဲန့ၣ်ဘျီဒုး ပှၤဒ်သိးလၢတမျးခိၣ်ဖိမုၣ်ဂီၤက့ၤအိၣ်က့ၤလၢဟံၣ်, က့ၤအိၣ်လၢအဃီဘျီ တၢ်တမုာ်ဘၣ်လၢၤဒီးအီၤလၢၤဒီးအဝံၤတၢ်ဖဲန့ၣ် ပှၤထံၣ်န့ၣ် က့ၤအိၣ်လၢအဟံၣ်ဃီန့ၣ် အမိၢ်မၢက့ၤအီၤတမုာ်လၢၤ အဝဲမၤတၢ်တမုာ်တဂ့ၤလၢၤဘၣ်, ပှၤမ့ၢ်တၢ်ကလိၣ်ဝံလိၣ်ကမၣ် ယၤလဲၤမၤသ့ၣ်ညါဘၣ်တၢ်န့ၣ်, ပှၤတဲဝဲဒၣ်ပၢ်ဧၢ လဲၤဆှၢက့ၤယၤလၢဖိၣ်ဃဲ ပယိၤနီၣ်ဖျ့ဟံၣ်ခီ သးအိၣ်တမုာ်လၢၤဘၣ် တဲဝဲဒၣ်. ပှၤအံၤ အပၢ်ဝဲဒုးဖိမုၣ်ဧၢ တဲဝဲဒၣ် မ့ၢ်ပလဲၤကဘူၣ်ဧါ တဲဝဲဒၣ်အါ တထံၣ်န့ၣ်ဒုး ပှၤတဲတဲနၢ် တဲတဲနၢ်လိာ်သးဒုး ပယိၤနီၣ်ဖျ့အီၤဒုး ပှၤတံၤစီၤပၤကဖျီဒီးအဖိမုၣ်က့ၤ နတဂၤဝံၤတဂၤလီၤက့ၤကွၢ် တၢ်မ့ၢ်တဟဲလၢၤဘၣ်ဒုး ပှၤမ့ၢ်တထံၣ်န့ၣ်ဒုး ပှၤလဲၤကၢ် ဖိဒိၣ်ပယိၤနီၣ်ဖျ့လံ, ပှၤတဲအီၤ ဖိဒိၣ်ပယိၤနီၣ်ဖျ့ဧၢ အဲၣ်က့ၤဒီးသးဖိမုၣ်ဧါ အဲၣ်သ့ဘၣ် တဲဝဲဒၣ်, တဘိၣ်သးမါဒွးလဲၤကၢ်ဒီးမၤဘၣ်ယံာ်ဘျီဒုး ပှၤဟဲကၢ် ပှၤဟဲကၢ်နၤဧၢ, ယံာ်ဘျီဒုး ပှၤအိၣ်လၢအဟံၣ်န့ၣ်ဒုး ပှၤဆိကမိၣ်ဒၣ် ပယိၤနီၣ်ဖျ့ဒုး မါကအိၣ် ယံာ်ဒုးကဘၣ်လဲၤ မၢဝဲအပၢ်ဟဲဆှၢကရီန့ၣ် နထံၣ်န့ၣ်ဒုး မၢ မၢ မၢဝဲအပၢ်န့ၣ် ကိးမုၢ်နံၤကိးမုၢ်နၤလီၤဒီး အပၢ်အီၤဟဲတဘူၣ်ဘူၣ်တဘူၣ်ဘူၣ်ဒီး ဟဲဝဲန့ၣ် ဟဲတုၤဝဲလၢ အဝဲဒၣ် ပယိၤနီၣ်ဖျ့အိၣ်တၢ်လီၢ်ဃၢၤဘျီ ပျၢ်ဝဲအဖိမုၣ်ဖဲန့ၣ်န့ၣ် ဖိမုၣ်လဲၤက့ၤဝဲဒုး ပလဲၤတဘူၣ်ဘၣ်မး တဲဝဲဒၣ် လဲၤက့ၤလၢနၤန့ၣ် အဖိမုၣ်ဃီဟဲ ဟဲဝဲန့ၣ် ဟဲတုၤဘျီဒုးပှၤ အီ ယလံၤမုၣ်န့ၣ်ဟဲဒိးလံအီၤ တဲဝဲဒၣ်ပှၤ တဲဝဲဒၣ်ဖံဧၢ, သးက့ၤအိၣ်လၢသးဟံၣ် ကသးက့ၤအိၣ်လၢသးဃီ သးအိၣ်တမုာ်လၢၤဘၣ် တဲဝဲဒၣ်သးအိၣ်ဝဲလီၤ တမ့ၢ်တမုာ်ဘၣ်ဒီး အိၣ်ဒီးဖံအံၤ မတၤဂၤမုၣ်ဟဲဆှၢဒိးနၤလဲၣ် အါ သးပၢ်ဟဲဆှၢသးနၤ ပှၤ ပၢ်ဟဲဆှၢယံာ်ဘျီဒုး ဒ်သိးလၢဖိၣ်ဃဲပယိၤနီၣ်ဖျ့န့ၣ် လဲၤထီၣ်လၢပှၤစီၤပၤဝ့ၢ် လဲၤထီၣ်တဲဝဲဒၣ်တမ့ၢ်ဘၣ် ဖံစီၤပၤဧၢ, တထံၣ်ညါခဲအံၤ တနၢ်ဟူတၢ်သီၣ်တၢ်သဲလၢၤလဲၣ်နၤ အါ တံၤစီၤပၤတဲအီၤ ပှၤတတဲဒၣ်ကန့ၣ်ဘၣ်, အတအိၣ်လၢၤဝဲဘၣ်ဆိနၤဒ်ဒုးပူ ဖံဂၤန့ၣ်ဝဲလဲၤထီၣ်တဲအိၣ်တကိးဒၣ် အါ ဖိဖါတံၤစီၤပၤဒၣ် နဘၣ်အဲၣ်က့ၤဒီးသးဖိမုၣ်ဧါသၢ အါ အါ ထီၣ်တဃၣ်ညါသးမၤသးမါပှၤလီၤ တဲဝဲဒၣ် ဘၣ်တံၤစီၤပၤကးဒီးဖိမုၣ်ဒီးစီၤပၤဖိမုၣ် ယံာ်ဘျီဝဲ အီၣ်မ့ၤအီထံဝဲန့ၣ် စီၤပၤဖိမုၣ်တဒါကွံလီၤ ကကနၤနၤ တန့ၣ် ကွံလီၤအီၣ်မ့ၤအီထံဘျီဒီး ဟးက့ၤနၤတဂၤ ဒီးကျိတဆိ ဟးက့ၤဟးက့ၤတုၤဝဲလၢဟံၣ်ဒီးဟးက့ၤထီၣ် အၢ အၢ ဒီးခွါမုၣ်ဒီးတဲဝဲဒီး ကၢ်လီၤဒါဒုး အါ တဲဝဲဒၣ် သးက့ၤအိၣ်လၢသးအံၣ် သးက့ၤအိၣ်လၢသးဃီ သးအိၣ်တမုာ်လၢၤဘၣ်မး တဲဝဲဒၣ်. သးဟဲအိၣ်ဒီးနၤလၢအံၤလီၤ တဲဝဲဒၣ်. ဟဲအိၣ်ဒီးဒုးပှၤနၢ်ဟူ ဟါလံ န့ၣ်ဒုးပှၤနၢ်ဟူနၢ်ပှ့ၤဒုး ကဲဝဲဒၣ်ဖိၣ်ဃဲပယိၤနီၣ်ဖျ့ဒုး ကမၤမါလီၤအံၤဒုး ပှၤစီၤပၤဖိငီၢ်ခုလဲၣ်အါဧၢ တဲဝဲဒၣ်တမျၢ်ခိၣ်ဖိမုၣ်ဧၢ လၢပဝဲဒၣ် ကဒိၣ်တၢ်ဂ့ၤက့ၤ အလဲၤထံၣ်ဒီးတမျၢ်ခိၣ်ဖိမုၣ်တဂၤ တၢ်မၤဝဲလဲၣ် တၢ်ပှၤကၠိၣ်ပှၤတမျၢ်တၢ် အဖိဒီးခဲကိာ်ကလီၤလၢအဖိကလီၤစၢၤလီၤသွဲဘၣ်ကီးဒီးအါ သ့ၣ်ညါဘၣ်လီၤစၢၤလီၤသွဲအီၤလၢဒုးတၢ်ပှၤပိာ်မုၣ်ဟဲ အိၣ်ကဒါဘျီ ဒုးဝဲမၤတဘၣ်လၢၤဘၣ်. ပှၤဖံဧၢ တဲဝဲဒၣ် လဲၤထီၣ်တဲန့ၢ်ဘၣ်ယၤ ယတံၤစီၤပၤတထံၣ် တဲဝဲဒၣ် မၢဒိစၢၤသ့ ဖီစၢၤမ့ၤက့ၤ တဲဝဲဒၣ်အံၤဒုး သးဖိဝဲဒၣ်ဒုး သးဖိကအိၣ်သးမါကအိၣ်လီၤ တဲဝဲဒၣ်အံၤဒုး ပှၤလဲၤထီၣ်တဲဘၣ်တံၤစီၤပၤ မၤဝဲယၤ လိၣ်ဧါန့ၣ် ပၢ်ဒီးပအါကိးအါထါဘၣ်ဒီး ပကမၤစၢၤယၤ ပှၤတံၤစီၤပၤလၢန့ၣ်တဝ့ၢ်လဲၤတဲလီၤ ပှၤမၤစၢၤအီၤကိးဝ့ၢ်ဒဲးလီၤနၤ ထံၣ်န့ၣ်ဒုး ပှၤတမျၢ်ဒၣ်ဝဲ ဖိမုၣ်ဒၣ်တမျၢ် ဖိဒိၣ် အဝဲဒၣ်ပယိၤနီၣ်ဖျ့မ့ၢ်န့ၢ်ဒီး ဖိမုၣ်မးဟးတမျၢ်ဒၣ်တဘူၣ်ဘၣ် ဘၣ်န့ၣ်ဒီးစီၤပၤသီဒီး တထံၣ်န့ၣ်ဒုး ပှၤဖျီဃုာ်အီၤလံ ပှၤဒိးသံဖီမ့ၤဘျီဒီးအဖံ ကၠီၤလိၣ်စီၤပၤဟဲလီၤဖျီလံ တထံၣ်န့ၣ်ဒုး ပှၤအီၣ်ပူၤအီၣ်ပှဲၤ ထၢၣ်ဒၢလီၤမိၤသီၣ်ကလၢပာ် နပၢၢ်တဘီလီၤဘၣ် တထံၣ်န့ၣ်ဒုး ကဲသးဖျီသးလီၤ တဲမ့ၢ်နကမၤလီၤနပၢ်ယၤ သးပၢ်ဟဲတဘူၣ်ဘၣ် တဲဝဲဒၣ်ခွါဧၢ တဲဝဲ မ့ၢ်တဘူၣ်ဘၣ်ဒီးဆိ ယဘျီဝဲဖျီ သးပှၤတ့ဃုာ်ဖျီဃုာ်အီၣ်ဃုာ်အီၤဒီး ပှၤအီၣ်န့ၢ်အမူးအီၣ်န့ၢ် အပှဲၤဝံၤလၢာ်လံ တထံၣ်န့ၣ်ဝဲန့ၢ်ဘၣ်ဒီး တမျၢ်ခိၣ်ဖိမုၣ်လံ အဖိသ့ၣ်လံၤသ့ၣ်ဧၢ ဖိၣ်ဃဲပယိၤနီၣ်ဖျ့ဒီးတမျၢ်ခိၣ်ဖိမုၣ်ဒုး တ့သးဖျီသးဝံၤဒုး အကတၢၢ် အဝဲဖဲတၢ်တလၢလီၤ ပှၤကညီကနၣ်လၢဖုမံၤလၤတၢ်လၢပျၢၤဒုးကတၢၢ်လံ ဖိသ့ၣ်လံၤသ့ၣ် အိၣ်လၢကီၢ်ပူၤလၢကီၢ်ချၢ ပှၤကညီကနၣ်တၢ်ကတၢၢ်လံနီၤ အဝဲဒၣ်ဖိၣ်ဃဲပယိၤနီၣ်ဖျ့ဒီးတမျၢ်ခိၣ်ဖိမုၣ်ပှၤဖျီဝံၤလံ အိၣ်ဃုာ်ဆိးဃုာ်ဝဲကတၢၢ် ဝဲဖဲတၢ်တလၢန့ၣ် အတၢ်ဘျုး အဖိသ့ၣ် ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ လၢပူၤဒုၣ်ပူၤဒါပူၤသံပူၤပှၢ် ပူၤဆူးပူၤဆါကိးဂၤဒဲး ပှၤကညီကနၣ်ဖုမံၤလၤတၢ်လၢပျၢၤန့ၣ် တၢ်ဘျုးလီၤ.